ဂီၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤ, ကိးဒံနီၢ်ဂၤဒဲးနီၤ, မုၢ်ဆါတနံၤညါဒီး ပထံၣ်သိးလိာ်သးဒီး ဖုခုၣ်ယုၢ်ဒီးလံနီၤ. တၢ်တနံၤညါခဲဒုး ဖုခုၣ်ယုၢ်ကတဲပၠးဒီးတၢ်လၢပျၢၤအိၣ်တဖျၢၣ်နီၤ. တၢ်လၢပျၢၤတဖျၢၣ်န့ၣ် အမံၤဝဲဒၣ်လၢ ကပီၤဆှံဒီးကပီၤဝါနီၤ. ကပီၤဆှံဒီးကပီၤဝါန့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးနီၤ, မ့ၢ်မုာ်တမုာ်ဒုးတသ့ၣ်ညါဘၣ်နီၤ. တၢ်လၢကပီၤဆှံဒီးကပီၤဝါန့ၣ်နီၤ. တနါမ့ၢ်ကဲဒုး ပတမၤယံာ်ပတမၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် အ့ၣ်သ့ၣ်အိၣ်ဝဲဒၣ်တပၤနီၤ. အ့ၣ်သ့ၣ်အိၣ်ဝဲဒၣ်တပၤန့ၣ် တဲဝဲဒၣ်လၢ ပှၤမုၢ်သီထိပူၤန့ၣ် အဝဲအိၣ်ဝဲဒၣ်တပၤလီၤနီၤ. အဝဲတထံၣ်ပှၤကူ တထံၣ်ပှၤကညီဘၣ်နီၤ. အဝဲအိၣ်လၢပှၢ်မုၢ်သီထိပူၤန့ၣ် အဝဲထံၣ်ဝဲဒၣ်ထိ ဆၣ်ဖိကီၢ်ဖိလီၤနီၤ. အဝဲထံၣ်ဝဲဒၣ်ထိ ဆၣ်ဖိကီၢ်ဖိလီၤ. ဘၣ်ဃးလၢပှၢ်န့ၣ် မၢဘီၣ်သိၣ်တၢ်သူတိၢ်တလိၣ်ဒီးတကး, တနါမ့ၢ်ကဲဖုအ့ၣ်သ့ၣ်န့ၣ် အဝဲမၤတၢ်ဂ့ၤ, မၤတၢ်ဘူၣ်မၤတၢ်ဘါ မၤတၢ်ဂ့ၤယါန့ၣ် မ့မ့ၢ်လၢတိၢ်တလိၣ်ဒီးတကးန့ၣ် တၢ်တဟဲမၤစိာ် တၢ်တဟဲမၤပှ့ၢ်အီၤယဲဘၣ်နီၤ. အဝဲအိၣ်အိၣ်အိၣ်တၢ်န့ၣ်တၢ်, ဒီးတယံာ်တမီၢ်ဒီးလဲၣ်နီၤ, တယံာ်တမီၢ်လဲၣ်န့ၣ် ဘၣ်ဃးဒီးလၢ ဒူပူၤသဝီပူၤန့ၣ် ပှၤဒူပူၤသဝီပူၤန့ၣ် ဘၣ်ဒီး ဒ်သိးလၢညါခါန့ၣ် ဒ်သိးဒီးတၢ်သၣ်ဝံၤလီၤဒိန့ၣ်အါနီၤ. တၢ်သၣ်ဝံၤလီၤဒိအါန့ၣ် ပှၤမုၣ်ပှၢ်တဂၤဖုပှၢ်အိၣ်ခံဂၤန့ၣ် တဲဝဲဒၣ် ပှၤမုၣ်ပှၢ်တဂၤဖုပှၢ်ခံဂၤန့ၣ် တၢ်တုၤမ့ၢ်လၢအဖိဆံးအိၣ်ဘျီန့ၣ်နီၤ, အဖိအိၣ်လီၤန့ၣ်တၢ်, အဝဲတဲဝဲဒၣ်အဝၤန့ၣ်နီၤ, ဘၣ်ဃးလၢနၤဒီးယၤခံဂၤအံၤ ပှၤဖုပှၢ်ဧၢ, အန့ၣ်တၢ်ပမၤတသ့ပအီၣ်တသ့ဘၣ်, တဲဝဲ ပအီၣ်လၢဂီၤဒီးပယၢၤဘၣ်လၢဟါ, ပအီၣ်လၢဟါဒီးပယၢၤဘၣ်လၢဂီၤလီၤ တဲဝဲ. အိၣ်နီၤဒီးဖိခံဂၤဒီး ပကမၤဒ်လဲၣ်, ပလုၢ်အီၣ်ဒီးပလုၢ်အီၣ်တပှဲၤဘၣ်, တဲဝဲဒၣ်. အအံၤန့ၣ် ပမ့ၢ်တီၢ်သံ ပမ့ၢ်ဒိသံဒီး ကန့ၢ်ဝဲဒၣ်တၢ်ဒဲးတိာ် ကန့ၢ်ဝဲဒၣ်တၢ်ဒဲးဘး, ပှၤမ့ၢ်သ့ၣ်ညါဘၣ်ဖုးတၢ် ပှၤကဒုၣ်ဒွဲၣ်ပၠး ပှၤကတဲဆါပၠးပှၤဒံး တဲဝဲ. အအံၤဒ်သိးလၢ ပှၤတသ့ၣ်ခိး ပှၤတသ့ၣ်ညါနီတဂၤဘၣ်န့ၣ် အအိၣ်ဖျဲၣ်လီၤအံၤ တဲဝဲ လဲၤလီၢ်သံကွံာ် လဲၤကၠီထီၣ်လၢပှၢ်ပူၤန့ၣ်, လဲၤကၠီလၢပှၢ်ပူၤလီၤန့ၣ် လဲၤမၤသံဘၣ် တဲ ပာ်သံအီၤကန့ၣ်န့ၣ်, မ့မ့ၢ်လၢအဘူၣ်မ့ၢ်ဂ့ၤ ကၢ်မ့ၢ်ဂ့ၤဒီး မ့ၢ်ဘၣ်လၢပှၤမ့ၢ်ထံၣ်န့ၢ်အတီၤဒီး ပှၤကကွၢ်ဒၣ်ဝဲ, ပှၤမ့ၢ်ကွၢ်နာ်က့ဒီး ဒ်သိးဒီးပှၤတသ့ၣ်ညါဝဲဒၣ်အမိၢ်အပၢ်ဘၣ်န့ၣ် တဲဝဲ. ပှၤမ့ၢ်သ့ၣ်ညါဘၣ်ဖုးအမိၢ်အပၢ်ဒုးတၢ် ပမဲာ်ကဆှးပကဟီၣ်ကၢ်လီၤ တဲဝဲ. ပှၤကပာ်ရၢပှၤ ပှၤကပာ်ဆံးပှၤ တဲဝဲဒၣ်. အမါတဲအီၤန့ၣ်, ပှၤကနၣ်ဒုးမ့ၢ်ဒုးမ့ၢ်ကနၤ တဲဝဲ ပှၤမုၣ်ပှၢ်နၤ, လီၤကီဒုးလီၤကီ, ဖိခွါခံဂၤဒီးတၢ်အတဃ့ၢ်နီၢ်ဆါ, တဲကွၢ်လၢတဂၤအီၤဒီးဂ့ၤ, ကွၢ်လၢတဂၤအီၤဒီးတဂ့ၤ, ကွၢ်ဂ့ၤကိးဂၤဒဲး, မ့ၢ်ဘၣ်ကွၢ်ဒီးလၢ လဲၤလီသံဒုး လဲၤလီသံဒုးသးတတိၤဘၣ် တဲဝဲဒၣ်. တၢ်အံၤကဲဒၣ်လၢပသွံၣ်ပထံပချံပစၢၤ ပကွၢ်နးကိၤညါတကဲအီၤ တဲဝဲဒၣ်အမါန့ၣ်နီၤ. အမါတဲအီၤ ကွၢ်နးကိၤဒ်လဲၣ် ပှၤဖုပှၢ်, တဖဲပအီၣ်ပအီမးန့ၣ် အတဘၣ်ဂီၢ်အတကိးဒ့ဘၣ်အံၤ အိၣ်ထိ ပခံဂၤအံၤဒုး, ပအီၣ်မးတဘၣ်ဂီၢ်ဒုး မ့ၢ်အါဒီးနဖိခံဂၤဒုး နကလဲၤအီၣ်နကလဲၤအီဒ်လဲၣ်. အခါအံၤ သးဝဲဒၣ်ဒီးသးဃုအီၣ်တသ့ဘၣ်, သးကဘၣ်ကွၢ်ဒီးသးဖိ, နကဃုအီၣ်ဒီးတဂၤဒီးန့ၣ် တမ့ၢ်လၢနအီၣ်ဘၣ်ဘျဲအီဘၣ်ဘျဲဘၣ်, ယံာ်ဒုးပကသံပှၤပဖိခံလီၤ တဲဝဲ. ပှၢ်ဝၤဃီဒုးမၤတဘၣ်နၤ ကွၢ်လီၤဖိဒီးလီၤကီနီၤ. လီၤကီအတလီၤကီအဒုးတသ့ၣ်ညါဘၣ်, တၢ်ယမါတၢ်ကလုၢ်လီၤယဲန့ၣ်ဒီး ယကဘၣ်လဲၤလီၤသံကွံာ်လီၤနီၤ. တဘျီညါခဲန့ၣ် တၢ်ကၠီၤထီၣ်ဝဲအဖိခံဂၤန့ၣ် ဘၣ်ဒီးအိၣ်ဖျဲၣ်အီၤတၢ်န့ၣ် မ့ၢ်န့ၢ်ဖဲတသီခံသီကန့ၣ်လီၤနီၤ. ဘျီန့ၣ်တဲဝဲ ပှၤမုၣ်ပှၢ်ဧၢ, မၤကတထံၣ်ဒုးအီၣ်နုၢ်အီၤလၢဘျဲဘျဲန့ၣ် တဲဝဲဒၣ် မ့ၢ်ဘၣ်လဲၤလီသံလဲၤပာ်လၢပှၢ်မုၢ်သီထိပူၤဒီး ဘီၣ်သိၣ်တၢ်သူအီၣ်က့ၤဒၣ်ဝဲတံၤတံၤ တဲဝဲ, မၤတဘၣ်ဘၣ်. ဘျီန့ၣ် အဝဲမၢဝဲဒၣ်အမါဒုးအီၣ်နုၢ်လၢဘျဲဘျဲ, ဘျီဒီးအမါန့ၣ် ဒုးအီၣ်နုၢ်ဝဲဒၣ်ဖိန့ၣ်နီၤ. ဒုးအီၣ်နုၢ်ဝဲဒၣ်ဖိန့ၣ် တဲဝဲကွၢ်လီၤဖိဒုးမဲာ်ထံလီၤက့လီၤနီၤ, အဝၤနာ်က့မဲာ်ထံလီၤ မဲာ်ထံလီၤနာ်က့မၤတဘၣ်ဘၣ်, တဲဒၣ်ဘၣ်ဃးဒီးလၢအီၣ်တယဲၢ်အီတယဲၢ်အီၣ် တကူအီတကူဘၣ်ဘျီဒီး ကဘၣ်လဲၤလီသံဝံၤလီၤနီၤ. တၢ်လၢပှၤလၢညါခါဘၣ်ဒီးလီသံအဖိဒီးမုာ်မးက့လီၤနီၤ. ဘျီန့ၣ်ဒုးအီၣ်နုၢ်လၢဘျဲဘျဲလီၤဒုး ဝဲကၠီၤထီၣ်ဝဲဒၣ်အဖိလီၤဒုးလဲၤ ကၠီၤလၢပှၢ်ဖးဒိၣ်ပူၤန့ၣ်နီၤ, လဲၤဒီးလဲၤ လဲၤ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 တုၤဝဲဒၣ်လၢ ပှၢ်ဖးဒိၣ်လၢကနၣ်လၢ ပှၢ်ယီၤပူၤလံဘျီဒုး ဘၣ်ဒီးတၢ်တလိၣ်ဒုးကကဲလံ, ဒီးဒၣ် တၢ်ဒ်သိးဒီးလ့သကိးလၢ်န့ၣ်, လ့သကိးလၢ်ဒုးတၢ်အိၣ်ထိ ဆၣ်ဖိကီၢ်ဖိအလီၢ်လီၤတဲဝဲဒၣ် ကွၢ်ဝဲဒၣ်တၢ်လီၢ်ဒုးတၢ်လီၢ်လ့တက့ၢ်, ခဲန့ၣ်တၢ် အဝဲကျီန့ၢ်ဝဲဒၣ် သ့ၣ်လၣ်ဝၣ်လၣ်န့ၣ်တၢ် အဝဲဒါလီၤဝဲလီၤဒီး ဝဲဖၢလီၤဝဲဒၣ်အဖိခံဂၤန့ၣ်နီၤ, ဖၢလီၤအဖိခံဂၤလီၤဒီး တၢ်အဖိဂၤဒုးအီၣ်နုၢ်ဝံၤအီၣ်ကဖၢလီၤတမံၤဝဲဒၣ်န့ၣ်နီၤ. ဖၢလီၤဝဲဒၣ်လီၤဒီး တၢ်မံလီၤဒီး ဝဲဘျံးခိၣ်ဒီးဝဲဟးက့ၤဝဲဒၣ်န့ၣ်, တုၤမ့ၢ်လၢဝဲဟးက့ၤဘျီဒုး ဟးက့ၤ ဟးက့ၤ ဟးက့ၤတုၤလၢမၤလီၤဒုး အမါတဲလဲၤပာ်ဖးယံာ်ဧါ, ယံာ်အဘူးအလူၤ ပှၢ်ဖးဒိၣ်ပူၤန့ၣ် တဲဝဲဒၣ် အမါတဲဝဲန့ၣ် တသီခံသီန့ၣ် သးဝဲဒၣ်န့ၣ် သးလဲၤဖံးကဲ သးလဲၤမၤကဲယဲလီၤ. မ့ၢ်လဲၤဖံးမ့ၢ်လဲၤမၤခံဂၤဒုး ပအီၣ်ဘၣ်အီဘၣ်လီၤ မ့ၢ်အိၣ်ဒီးတဖိဒုး ကတ့တၢ်ဘၣ်ဒီး ပလဲၤတသ့ ပက့ၤတသ့ဘၣ်. ခါအံၤဒီးတၢ်ပအီၣ်ထိ ပအီၣ်မးမး တအီၣ်ဘၣ်ကိးဂီၤကိးဟါဘၣ်ဒီး တဲဝဲ, အါထီၣ်ဒီးဒ်အါထီၣ်ဒီးတဖိလီၤဒုး နကလဲၤအီၣ်နကလဲၤအီယါလဲၣ် တဲဝဲဒၣ်အဝၤန့ၣ် အဝၤတဲဒုးမ့ၢ် ပှၤမုၣ်ပှၢ်, တဘျီန့ၣ် ပဘၣ်တဲအီၤလၢ ဖိသၣ်ခံဂၤန့ၣ်နီၤ, ဖိသၣ်ခံဂၤန့ၣ် တဲဝဲဘၣ်ဒီးအတၢ်ဘူၣ်အတၢ်ဘါဒုးဂ့ၤကဲလီၤနီၤ, ဖုအံၣ်သ့ၣ်န့ၣ် တဲဝဲဒၣ် အဝဲဟးဒိးအီၣ်ဝဲဒၣ်ဆူန့ၣ် ဟးဒိးဝဲဒၣ်သ့ၣ်သူဝၣ်သၣ်န့ၣ် ဖဲဝဲတၢ်တနံၤန့ၣ်နီၤ, အဝဲလဲၤန့ၣ် ဘူးဝဲဒၣ်လၢ ပှၤဟဲဖၢလီၤဝဲဒၣ်ကဖိသၣ်ခံဂၤန့ၣ် တဲဝဲဒၣ် တုၤမ့ၢ်လၢပှၤဖၢလီၤ အဝဲလဲၤန့ၣ် ဘူးဒီးကဖၢလီၤဖိသၣ်ခံဂၤန့ၣ်တၢ်, ပှၤဖိသၣ်ခံဂၤန့ၣ် ဘၣ်ဒီး ပှၤဖၢလီၤယံာ်လီၤဒုး ဒ်သိးဒီးဝဲယံာ်လီၤဒုး ဝဲနီၢ်သးဝဲဒ်သိး ဝဲမိၣ်သးအီၣ်နုၢ်လီၤဒုး ကဖိသၣ်ဒ်သိး မိၣ်သးအီၣ်နုၢ်လီၤ ဝဲဟိးထီၣ်ဟီၣ်လီၤဒံးဧါ ဝဲဟိးထီၣ်ဟီၣ်လီၤဒုး ဖုသ့ၣ်န့ၣ်တၢ် ကနၣ်ဝဲဒၣ်လၢခံလၢညါန့ၣ် သးဟဲဒိးအီၣ်ဆူ သးဟဲမၤဝဲဒၣ်သ့ၣ်သၣ်ဝၣ်သၣ် တၢ်တနၢ်ဟူဖိသၣ်ဟီၣ်ဖိသၣ်ကိးနီတဂၤဘၣ်. အါ တၢ်အံၤမး တၢ်ဝံတၢ်နါသ့ၣ် ကလိၣ်ထီၣ်သးကဖးထီၣ်သးခွါ တဘျီန့ၣ် ဖုအံၤသ့ၣ်ဘ့ၣ်လီၤမဲာ်ထူဖးဝဲဒၣ်န့ၣ်နီၤ. ဖုအံၤသ့ၣ်ဘ့ၣ်လီၤမဲာ်ထူဖးဝဲဒၣ် ပှၤဖိသၣ်ဟီၣ်သီၣ်အံၤ မ့မ့ၢ်စ့ၢ်ကီးလၢ ပှၤကူပှၤကညီပှၤဂ့ၤပှၤဝါန့ၣ် တဲဝဲဒၣ် သးလဲၤကွၢ်န့ၣ် တဘၣ်တၢ်နီတမံၤဘၣ် ကအိၣ်ဝဲဒၣ်ဒ်လီၢ်လီၢ်လီၤ. မ့မ့ၢ်စ့ၢ်ကီးလၢ တၢ်ဝံတၢ်နါ တၢ်တဂ့ၤတၢ်တဝါန့ၣ် တၢ်ကဆီတလဲဝဲသးလီၤ တဲဝဲ. တဘျီန့ၣ် ဖုအံၤသ့ၣ်ထူဖးသဲၣ်ကမီၤလီၤဒီး ဖုအံၤသ့ၣ်န့ၣ် ဝဲလဲၤကွၢ်ဝဲဒၣ်န့ၣ်နီၤ. ဝဲလဲၤကွၢ်ဒီး တၢ်တဆီတလဲသးနီတကၠိၢ်ဘၣ်နီၤ ကွၢ်ဝဲဒၣ်ဒုးဖိသၣ်ခံဂၤအံၤဒုး ပှၤကညီဖိလီၤမး, ပှၤကညီဖိတဂၤခံဂၤအံၤဒုး ဘၣ်မနုၤလဲၣ် လၢတၢ်ဟဲလီၤသံဟဲမၤသံဝဲအဖိအံၤန့ၣ် ဘၣ်မနုၤလဲၣ်လၢ တလီၤကီလၢအချံစၢၤ တလီၤကီလၢအဆွေအမျိုးဘၣ်အံၤန့ၣ် မ့ၢ်တၢ်လၢပှၤဝဲဒုးကလီၤဘၣ်ကီကလီၤဘၣ်ခဲဖးဒိၣ်ညါခဲနီၤ မ့မ့ၢ်လၢတလီၤဘၣ်ကီလီၤဘၣ်ခဲဘၣ်ဒုး နဖိဒီးနကစၢ်ဒုး နကကွံာ်တ့ၢ်လီၤသံဒုးတညီဘၣ် ဖုအံၤသ့ၣ်န့ၣ် ဆိကမိၣ်ဝဲဒၣ်နီၤ. တဘျီညါခဲန့ၣ် ဖုအံၤသ့ၣ်န့ၣ် လဲၤဟံးထီၣ်ဝဲဒၣ်နီၤ. ဖုအံၤသ့ၣ်လဲၤဟံးထီၣ်န့ၣ် ဟံးထီၣ်ဝံၤဒုး ဟံးထီၣ်ဝံၤလံနီၤ ဖုအံၤသ့ၣ်န့ၣ် ဆိကမိၣ်ဝဲဒၣ်လၢ ယၤအံၤန့ၣ် ယကဘၣ်လုၢ်အီၣ်ဒ်လဲၣ်နီၤ ယနုၢ်တအိၣ် ယနါတအိၣ် ဖုအံၤသ့ၣ်န့ၣ် ဆိကမိၣ်ထီၣ်ဒုး ဆိကမိၣ်ထီၣ်လံ ယကဘၣ်လုၢ်အီၣ်ဒ်လဲၣ် တၢ်ယမ့ၢ်တလုၢ်ဘၣ်ဒုး ကကဲဒီးယတၢ်ဒဲးတိာ်ဒဲးဘးဒီး တၢ်ယထံၣ်လၢမဲာ်လံ ဒီးယကၠီၤထီၣ်ဘၣ်လံဒုး သ့ဂ့ၤတသ့ဂ့ၤဒီး ယကဘၣ်လုၢ်နီၤ. တဘျီန့ၣ် ကၠီၤထီၣ်လၢဝဲက့ၤကၠီၤဝဲဒၣ်လၢအဖၠၣ်န့ၣ်ဒီးနီၤ ဖုအံၤသ့ၣ်န့ၣ် က့ၤကၠီၤဝဲလၢဖၠၣ်တုၤလီၤဒုး တၢ်အံၤဒုး မၤတဘၣ်ဘၣ်. ကဲ ဘျီညါခဲန့ၣ် ဖုသ့ၣ်န့ၣ် ဝဲဃ့ဘါထူဖးထီၣ်တၢ်လီၤလံနီၤ. ဖိသၣ်ခံဂၤအံၤ မ့မ့ၢ်လၢအတၢ်ဘူၣ်ဂ့ၤ အတၢ်ဝံဂ့ၤန့ၣ် ယစုနၢခိၣ်ထီၣ်အံၤ လီၤကၠီၤဒၣ်ဝဲဒ်သိးဒီးအနုၢ်ထံဝဲတဝံၤအီၣ်န့ၣ် ကဲဒၣ်ဝဲ အဂံၢ်အဘါကဲဒၣ်ဝဲအသွံၣ်ထံဖံးညၣ်လၢလၢပှဲၤပှဲၤလီၤ. ဘျီညါခဲန့ၣ် ဝဲဒုးတဝံၤဝဲဒၣ် အစုနၢခံဘိဒီးခံဂၤန့ၣ် ပှၤဖိသၣ်ခံဂၤန့ၣ် တဝံၤဝဲဒၣ်ဖုအံၤသ့ၣ်အစုနၢန့ၣ် ဒ်သိးဒီးအီၣ်ဘၣ်အမိၢ်နုၢ်ထံန့ၣ် တဲဝဲဒၣ် ဝဲတဝံၤဝဲဒၣ်ဒီး ဝဲဒ်သိးဒီးအီၣ်ဘၣ်အမိၢ်နုၢ်ထံဘျီဒုးတၢ် ဝဲဟီၣ်ဝဲဒီးတဟီၣ်လၢၤဘၣ်နီၤ ဝဲနဲထီၣ်ဝဲဒၣ်န့ၣ်နီၤ. ဖုအသ့ၣ်လီၤညါခဲဒုး ဖုအသ့ၣ်တၢ်မၤအါထီၣ်လံ န့ၣ်ဒီးဖိသၣ်ခံဂၤနီၤ. ဘျီန့ၣ် ပှၤဖိသၣ်ခံဂၤဒုး ဒီပုၢ်ဝဲၢ် ကွၢ်ဝဲဒၣ် ဘျီညါခဲန့ၣ် လၢအဝဲၢ်တဂၤန့ၣ် တၢ်ဒိၣ်တကဲးနီၤ, လၢအပုၢ်ဂၤန့ၣ် တၢ်ဆံးတကဲး လၢအဝဲၢ်တဂၤန့ၣ် ကိးဝဲဒၣ်လၢကပီၤဆှံနီၤ, လၢအဝဲၢ် လၢအပုၢ်တဂၤန့ၣ် ကိးဝဲဒၣ်လၢကပီၤဝါနီၤ. ကပီၤဆှံတဂၤ ကပီၤဝါတဂၤနီၤ, အဝဲၢ်တဂၤန့ၣ် ကပီၤဆှံ အပုၢ်တဂၤန့ၣ် ကပီၤဝါနီၤ ကိးဝဲဒၣ်. ဘျီန့ၣ် ဖုအသ့ၣ်န့ၣ်တၢ် ဘၣ်ဒီးလၢအအိၣ်ဖၠၣ်န့ၣ် ဘၣ်ဒီးကသူၣ်အီၣ်ဒီးတကွံမတၤဒုးအါယလီၤနီၤ. တကွံတခီပနွဲၣ်တူၢ်ရ့ၣ်မတၤဒုး ဘၣ်ဒီးအဖၠၣ်ဃၢၤထံးအကရၢၢ်ပူၤဒုး တၢ်ကအိၣ်ကိးမံၤယလီၤနီၤ. တၢ်သူတၢ်သၣ်တၢ်တံၢ်တၢ်ဘိ တၢ်လၢဖုအသ့ၣ်အီၤန့ၣ် တအီၣ်ကဒီးတၢ်ဖံးတၢ်ညၣ်ဘၣ်ဒီး အါတက့ၢ်လၢအီၣ်တၢ်သူတၢ်သၣ်လီၤနီၤ. ပှၤတဘျီန့ၣ်တၢ် ဖုအသ့ၣ်ကွၢ် ကွၢ်ဝဲန့ၣ် ဒိၣ်ထီၣ် ဒိၣ်ထီၣ်လီၤနီၤ. ဒိၣ်ထီၣ် ဒိၣ်ထီၣ် ပမ့ၢ်ဘၣ်တဲန့ၣ်ဘၣ်ဒီး အိၣ်ဖဲ 5 နံၣ် 5 နံၣ် 6 နံၣ်န့ၣ်နီၤ. 5 နံၣ် 6 နံၣ်ဘျီဒီး ပှၤကညီလၢ 5 နံၣ် 6 နံၣ်လီၤဒီး တဲတၢ်လဲၤတၢ်က့ၤတၢ်ဟးဒုးသ့ဝဲဒၣ်မိၢ်မိၢ်နီၢ်နီၢ်နီၤ. တုၤမ့ၢ်လၢသ့မိၢ်မိၢ်နီၢ်နီၢ်လီၤဒီးတၢ် ဖုအသ့ၣ်န့ၣ်တဲအီၤ တၢ်လံၤဖိ, သုခံဂၤဒုး သုအိၣ်ဒီးယၤဖဲဒုး သုကဘၣ်မၤလိဝဲဒၣ် တၢ်ပ့ၢ်ညၣ်ပီၤတ့ၢ် ဘၣ်ဃးဒီးလၢလံာ်ဖိလဲၢ်ဖိ ဘၣ်ဃးဒီးလၢတၢ်ဆဲးတၢ်ခး ဘၣ်ဃးဒီးလၢတၢ်ပဲာ်တၢ်ကျီ အၢဒီးဖု တဲဝဲဒၣ်, ယဟဲအိၣ်ဒီးနၤအံၤ ယကအဲၣ်ဒိးသံကွၢ်ပၠးဘၣ်နၤတၢ်တမံၤ တဲဝဲဒၣ်. အၢဒီးတၢ်လံၤ, နမ့ၢ်အဲၣ်ဒိးသံကွၢ်ဒီးသံကွၢ်ယၤ အအံၤ ယဟဲအိၣ်ဒီးနၤအံၤ မ့ၢ်ယကဲဝဲဒၣ်နဖိ, မ့ၢ်နထံၣ်န့ၢ်ယၤ, မ့ၢ်နလဲၤဃ့န့ၢ်ယၤလၢယမိၢ်ယပၢ်လဲၣ် တဲဝဲဒၣ်. မ့ၢ်ပှၤဟ့ၣ်လီၤနၤကွၢ်. ဘျီန့ၣ် ပှၤဖုအသ့ၣ်န့ၣ် တယာ်ထံတၢ်တပျၢ်ဘျီဒီး ဖုအသ့ၣ်ဆိကမိၣ်တၢ် ယမ့ၢ်တဲလၢယထံၣ်န့ၢ်အီၤမး ကဒဲတိၤဒဲးဘး ယမ့ၢ်တဲလၢယဟးဃ့န့ၢ်ဒီးမး ဒ်သိးလၢယအီၣ်လံၣ်တၢ် အါ, တၢ်လၢအသ့ၣ်န့ၣ် မၤတၢ်ဘူၣ်မၤတၢ်ဘါ မၤတၢ်ယိမၤတၢ်တီဒီး တန့ၢ်လံၣ်တန့ၢ်လီတၢ်ဘၣ်. ယကတဲညီလၢယိယိလီၤ. တဘျီညါခဲန့ၣ်တၢ် အဝဲတဲတမ့ၢ်ဘၣ် တၢ်လံၤဖိဧၢ, နသုဒီပုၢ်ဝဲၢ်ခံဂၤအံၤ ယၤဒုးမ့ၢ်ယလဲၤဃ့န့ၢ်သုဒုးတမ့ၢ်ဘၣ်, ယလဲၤထံၣ်န့ၢ်သုလၢ လ့ၤတဖျၢၣ်န့ၣ်အခီၣ်ထံးန့ၣ် တၢ်တကိးလၢ်န့ၣ် တဲဝဲဒၣ်. တနၢ်မ့ၢ်က့ၤဒုး ဖဲယလဲၤထံၣ်သုအဆၢကတီၢ်န့ၣ် ပှၤကျီန့ၢ်ဝဲဒၣ်သ့ၣ်လၢအဂၤဖၢၣ်လီၤသုမူးမူးနီၢ်နီၢ်လီၤ. ယဆိကမိၣ်ဒုးမ့မ့ၢ်လၢ နသုမိၢ်နသုပၢ်န့ၣ် ကဘၣ်မ့ၢ်ပှၤဖှီၣ်ပှၤနးဖးဒိၣ်ဖးထီညါ, ပှၤကညီလၢကဘၣ်ကီဘၣ်ခဲဖးနးညါ မ့မ့ၢ်လၢတဘၣ်ကီဘၣ်ခဲဘၣ်, တဘၣ်ဖှီၣ်ဘၣ်နးဘၣ်ဒီး ကဘၣ်ကွၢ်သုဒၣ်ဃီ. တမ့ၢ်လၢသုမဲာ်ဘျီၣ်နၢ်တဲာ် သုစုတူာ်သုခီၣ်ကၢ်တမ့ၢ်နီတဂၤဒီး သုဒိၣ်ပိာ်ခွါတၢ်ကနးကိးဂၤဒဲးဒီး ဘျီညါခဲန့ၣ် တဲဝဲဖုသ့ၣ်ဧၢ, တဘျီညါခဲဒုး ပသ့ၣ်ညါဘၣ် တၢ်ဆၢတၢ်တလီလံ, ဒ်သိးဒီး ပသံကွၢ်နၤဒုး နစံးဆၢပှၤဒုး ပသ့ၣ်ညါဘၣ်တၢ်ဂ့ၢ်တၢ်ကျိၤလံ, တဲဝဲဒၣ် ပအိၣ်ဒီးနၤဒုး ဒ်သိးဒီးပပၢ်နၤလၢမိၢ်လၢပၢ်လၢဖံလၢဖုလီၤ. အၢဒီးဖုသ့ၣ်တဲအီၤ, ဘၣ်ဃးလၢနသုဒီပုၢ်ဝဲၢ်ခံဂၤအံၤန့ၣ် ယကွၢ်သုလၢယသူၣ်တုၤလီၤ ယသးတုၤလီၤ, ယအဲၣ်ဒိးလၢသုကသ့ဝဲဒၣ်ပ့ၢ်ညၣ်ပီၤတ့ၢ်ဒ်သိးဒီးပှၤလဲၤသ့ဒီးသုလဲၤသ့ ပှၤက့ၤသ့ဒီးသုက့ၤသ့လီၤ. အၢဒီးဖု, တဲဝဲဒၣ် ဖဲပဒိၣ်ထီၣ်လၢနစုပူၤဒုး ပကအဲၣ်ဒိးဝဲလၢပသ့က့ၤ, တခီတဘျီသ့, ဒီးပအိၣ်ဒီးပမ့ၢ်ဟးထီၣ်ဟးလီၤ, ပမ့ၢ်ထံၣ်စ့ၢ်ကီးလၢ ပှၤလီၤဘၣ်ကီ ပှၤလီၤဘၣ်ခဲ, ဒ်သိးဒီးပှၤဘၣ်ဆူးပှၤဘၣ်ဆါ ဒ်သိးဒီးပမၤစၢၤအီၤကသ့, ပမၤစၢၤမ့ၢ်သ့တၢ် ပကမၤစၢၤအီၤ, ပမၤစၢၤမ့ၢ်တသ့ဘၣ်တၢ် ဖဲအသ့တမံၤဒီး ပကမၤစၢၤဒၣ်ဝဲ, ဒီးကန့ၢ်ဒၣ်ဝဲပတၢ်ဘူၣ် ကန့ၢ်ဒၣ်ဝဲပတၢ်ဘါ, တဲဝဲဒၣ်အ့သ့ၣ်န့ၣ်လီၤ. အ့သ့ၣ်တဲအီၤမ့ၢ် နၢ်ဟူလီၤတၢ်လံၤဧၢ, တဘျီခဲန့ၣ်တၢ် ဒီပုၢ်ဝဲၢ်ခံဂၤန့ၣ် အဝဲအိၣ်ဝဲဒၣ်ဒီးအ့သ့ၣ်န့ၣ် အ့သ့ၣ်န့ၣ် မၤလိဘၣ်ဃးလၢ တၢ်ဘူၣ်တၢ်ဘါ, လါသံလါပှဲၤကဘၣ်ဘူၣ်ကဘၣ်ဘါတၢ်ကန့ၣ်ကန့ၣ်နီၤ. လါသံလါပှဲၤတၢ် ကဘၣ်ဘူၣ်တၢ်ကဘၣ်ဘါတၢ်ကန့ၣ်ကန့ၣ်ဝံၤတမတီၢ် ဘၣ်ဃးဒီးလၢ တၢ်အူတၢ်ပီ, တၢ်အူတၢ်ပီတၢ်, ဘၣ်အူကန့ၣ် ကဘၣ်ပီကန့ၣ် ဖုအ့သ့ၣ်န့ၣ် မၤလိဒီး မၤလိဒီးဝံၤလံ, တဘျီန့ၣ် ဝဲမၤလိဘၣ်ဃးဒီးလၢ တၢ်ဆဲးတၢ်ခးနီၤ. တၢ်ဆဲးတၢ်ခးန့ၣ် တဲဝဲဒၣ်ဘၣ်ဃးလၢ ခးတခီန့ၣ် အူလီၤဝဲဒၣ်ပျၢ်န့ၣ်နီၤ. အူလီၤတဘ့ၣ်န့ၣ် မ့ၢ်ကဲထီၣ်ဘၣ်ဖုးလၢအဆံသ့ၣ်ကဲထီၣ်သ့နီၤ. မ့ၢ်ကဲထီၣ်ဘၣ်ဖုးဖဲတဘ့ၣ်န့ၣ် မ့ၢ်တဲဝဲတဘ့ၣ်န့ၣ် ကဲထီၣ်တဘ့ၣ်, မ့ၢ်ကဲထီၣ်တဲခံဘ့ၣ်န့ၣ် အဝဲကဲထီၣ်ခံဘ့ၣ်နီၤ. ဒ်သိးဒီးပှၤဒီပုၢ်ဝဲၢ်ခံဂၤန့ၣ် တၢ်ဝဲအိၣ်ဒီးအ့သ့လၢနီၢ်ဆံးဆံးန့ၣ် ဒ်သိးဒီး အဝဲထးခိၣ်ကလုၢ်န့ၣ် ဝဲပှိၤက့ၤဒီးနီၤ. ဝဲထးခိၣ်ကလုၢ်ပှိၤဘျီဒီး အဝဲဖဲကတဲဘၣ်သးဝဲန့ၣ် တဲယၤန့ၣ်ဒီးအိၣ်ယၤန့ၣ်လီၤ, အဝဲတဲယၤန့ၣ်ဒီးအိၣ်ယၤန့ၣ်လီၤနီၤ. ဒ်သိးဒီးတၢ်ဂ့ၤတဂ့ၤန့ၣ် ကွၢ်ဃီၤန့ၣ် တၢ်ဝံဧါ တၢ်နး တၢ်တဂ့ၤဧါ တၢ်တဝါန့ၣ် ဝဲကွၢ်န့ၣ်သ့ၣ်ညါခဲလၢာ်လီၤနီၤ. ဘျီန့ၣ်ဝဲအိၣ် အိၣ်န့ၣ်အ့သ့န့ၣ် ပှဲၤနံၣ်ပှဲၤလါလဲၣ် တဲဝဲဒၣ်တုၤဝဲလၢ အဒိၣ်တုာ်ခိၣ်ပှဲၤန့ၣ် အိၣ်ဒၣ်ဖဲနံၣ် 20 နီၤ. 21 နံၣ် ယန့ၣ်ဒီးပှၤကညီ 21 နံၣ် 2 နံၣ်လီၤဒီး ဒိၣ်တုာ်ခိၣ်ပှဲၤလီၤနီၤ. ဝဲအိၣ်ဒီးအ့သ့န့ၣ် တုၤလၢအဒိၣ်တုာ်ခိၣ်ပှဲၤလီၤဒီး အ့သ့တဲအီၤတမ့ၢ်ဘၣ်, တၢ်လံၤဖိခံဂၤအံၤ အခါအံၤဒုး ဖုကတဲပၠးနၤတၢ်တမံၤ, ဖုမ့ၢ်တဲပၠးဘၣ်ဖုးနၤဒုးဘၣ်ဘၣ်, နသုဒီပုၢ်ဝဲၢ်ခံဂၤဒုး ခါဒုးနသုတၢ်စိတၢ်ကမီၤဒုး လၢလၢပှဲၤပှဲၤလံ, သုမ့ၢ်လဲၤမၤဒုးဘၣ်ဒီးသုလဲၤမၤကန့ၢ် လဲၤမၤန့ၢ်န့ၣ်မနုၤအဂ့ၢ်အကျိၤလဲၣ်, ဖုတဲဝဲန့ၣ် တဲပၠးအီၤထံၣ်မး. Sorry နီၤ. ဖုတဲအီၤ, ဘၣ်ဃးလၢဖုမ့ၢ်တဲပၠးနၤဒုး သုမ့ၢ်နၢ်ဟူ သုမ့ၢ်သ့ၣ်ညါ ဒုးဘၣ်ဘၣ်သုကနၣ်ဒီးသုကသူၣ်ကညီၤ သုကသးကညီၤက့လီၤ. ဘၣ်မနုၤလဲၣ် ဖုန့ၣ်တဲပၠးအီၤတထံၣ် တဲဝဲဒၣ် ဝဲတဲဝဲဒၣ်လၢ တၢ်ခီလၢမုၢ်ထီၣ်တပၤန့ၣ် တဲဝဲဒၣ် အိၣ်ဝဲဒၣ်ဒီးဒီးတကးတဝ့ၢ် တဲဝဲဒၣ်. ဘၣ်ဃးဒီးလၢဒီးတကးတဝ့ၢ်န့ၣ် အဝဲလဲၤအီၣ်ဝဲဒၣ် စီၤပၤအိၣ်တဝ့ၢ် တဲဝဲဒၣ်. အဝဲလဲၤအီၣ်ဝဲဒၣ်စီၤပၤအိၣ်တဝ့ၢ်န့ၣ် ဒ်သိးဒီး စီၤပၤဖိမုၣ်န့ၣ်အိၣ်ထီၣ်ဝဲတဂၤ တဲဝဲဒၣ်. စီၤပၤဖိမုၣ်အိၣ်ထီၣ်ဝဲတဂၤန့ၣ် အဝဲဒ်သိးဒီးဝဲအီၣ်ဝဲန့ၣ်အသးတတိၢ်ဘၣ် တဲဝဲဒၣ်. အီၣ်ဝဲဒၣ်သးတတိၢ်ဘၣ်န့ၣ် ဝဲပာ်ဝဲဒၣ်ကန့ၣ်လီၤ. ပာ်ဝဲဒၣ်ကန့ၣ်တၢ် အဝဲမၢအီၣ်ဝဲဒၣ်ဆှၢအီၣ်ဝဲဒၣ် တဲဝဲဒၣ်. အဝဲမၢအီၣ်ဝဲဒၣ်ဆှၢအီၣ်ဝဲဒၣ်န့ၣ် ဒ်သိးဒီးမ့ၢ်ယံာ်ထီၣ်ယံာ်ထီၣ်န့ၣ် သးအုးဝဲလၢ အကအီၣ်ဝဲဒၣ်တသ့ၣ်ညါဘၣ်. တဲနမ့ၢ်တိဖျဲးက့ၤအသးသမူဒီး သုကန့ၢ်တၢ်ဘူၣ်သုကန့ၢ်တၢ်ဘါ, ဘၣ်မးတၢ်ပိာ်မုၣ်ဝဲန့ၣ် တမ့ၢ်လၢပိာ်မုၣ်ကလီကလီက့ဘၣ် တဲဝဲဒၣ်. ပိာ်မုၣ်ဝဲန့ၣ် အိၣ်ဒီးအကၠိအိၣ်ဒီးကမီၤက့လီၤ တဲဝဲဒၣ်. မ့ၢ်တဲသံဒီးသံ မ့ၢ်တဲမူဒီးမူက့လီၤ. ဒ်သိးဒီးဒီးတကးတဝ့ၢ်န့ၣ် အိၣ်ဒၣ်ဒီးအကစီၤပၤမနီၤလီၤ. စီၤပၤခိၣ်ဒိၣ်ကတၢၢ်တဂၤန့ၣ် ဝဲဟံးဃာ်ပၢဃာ်ဝဲဒၣ်တၢ်မုၣ်တဂၤန့ၣ် တဲဝဲဒၣ်. တၢ်မုၣ်တဂၤန့ၣ် မ့ၢ်အိၣ်ဒီးဒီးတကးယံာ်ယံာ်ဒီး ပတဲတသ့ဘၣ်, တဲကတုၤလၢတၢ်သံဧါ, ကတုၤလၢတၢ်ဟးဂီၤဧါ, ကဘၣ်ကဲန့ၢ်ဒီးတကးဆၣ်အီၣ်ဧါ, ကဘၣ်ကဲန့ၢ်ဒီးတကးအမါဃီဒီး ပတသ့ၣ်ညါဘၣ် တဲဝဲဒၣ်. ဘျီညါခဲန့ၣ် ဖုအံသ့းတဲအီၤကန့ၣ်ဘျီဒုးတၢ် တဲဝဲတမ့ၢ်ဘၣ် ဖုအံသ့း, တၢ်လၢတၢ်မုၣ်တဂၤန့ၣ် နသ့ၣ်ညါဘၣ်အမံၤအသၣ်ယဲဧါ. ဖုအံသ့းတဲအီၤမ့ၢ် ဒီးတၢ်လံၤ နကးဒီးလၢအမံၤအသၣ်ဒုး ဖုဝဲဒုးဖုသ့ၣ်ညါဘၣ်ယၤ တဲဖဲဖုဘ့ၣ်လီၤအမဲာ်ဆၢကတီၢ်န့ၣ် ဖုယထံၣ်ဝဲလၢာ်လီၤ တဲဘၣ်ဃးလၢတၢ်မုၣ်တဂၤန့ၣ် အဂ့ၢ်အကျိၤ လၢဒီးတကးအိၣ်တၢ်ဆိတၢ်အဂ့ၢ်အကျိၤန့ၣ် ဖုသ့ၣ်ညါလၢာ်ဖုထံၣ်လၢာ် ဘၣ်ဃးဒီးလၢတၢ်မုၣ်တဂၤန့ၣ် အမံၤဝဲဒၣ်လၢနီၢ်ဖီတၢ်မူ တဲဝဲဒၣ်. တၢ်လၢနီၢ်ဖီတၢ်မူန့ၣ် ဒိၣ်ပိာ်မုၣ်ဒုးအဂ့ၤဧါတဂ့ၤဧါဒုးတသ့ၣ်ညါဘၣ် တဲဝဲဒၣ်. မ့မ့ၢ်လၢသုမ့ၢ်ထံၣ်ထီၣ်ဖုးဒုး ဒ်သိးဒီးသုအိၣ်ဒီးဖုအံသ့းဒုး အနံၣ်အါအလါအါ သုတထံၣ်ဘၣ်ပိာ်မုၣ်တထံၣ်ဘၣ်ပိာ်မၢၤဘၣ် တဲဝဲဒၣ်. သုမ့ၢ်ထံၣ်ဘၣ်ဖုးဒုး ဘၣ်ဘၣ်ဒုး သုသးကအိၣ်န့ၢ်သုသးကကွဲၢ်န့ၣ် တဲဝဲ. ပှၤဖုအံသ့းတဲမ့ၢ်ယဲၢ်ပၠးလီၤ, ဒ်သိးနတဲန့ၣ် ကဘၣ်ပှၤပိာ်မုၣ်ဒီးကဘၣ်ဂ့ၤညီတဘၢဘၢန့ၣ်ညါခဲ. ဖုအံသ့းတဲအီၤဂ့ၤဝဲသ့, နီၢ်ဖီတၢ်မူဒုး မ့ၢ်တဂ့ၤဘၣ်ဒုး လၢထံလၢခိဒုး တဂ့ၤလၢၤနီတဂၤလၢၤဘၣ်. အိၣ်တၢ်လီၢ်န့ၣ် တဲလၢမုၢ်ထီၣ်တပၤန့ၣ် အဖု, လၢမုၢ်ထီၣ်တပၤန့ၣ် ဖုအံသ့းတဲအီၤ, ပှၤတဘျီန့ၣ်တၢ် ဒီပုၢ်ဝဲၢ်ခံဂၤန့ၣ်နီၤ ကၠီကပီၤဆှံဒီးကၠီကပီၤဝါန့ၣ် တဲကပီၤဆှံဒီးကပီၤဝါန့ၣ် တၢ်ဖုးအံၤသ့တဲလီၤဘျီဒီး နကဘၣ်လဲၤတိ နကဘၣ်လဲၤပြဲးက့ၤ ဘျီန့ၣ် ဖုးသ့ၣ်ဧၢ, တဲဝဲဒၣ် နမ့ၢ်တဲတၢ်ယၤန့ၣ်ခီဒုး ဒ်သိးဒီးတၢ်ပိာ်မုၣ်တဂၤန့ၣ် အသးကမူကထူၣ်ဖျဲးက့ၤဒုး မ့ၢ်ဘၣ်လဲၤဒီးသးကလဲၤဒၣ်ဝဲ, တဲဘျီညါခဲန့ၣ် ဘါလီၤဝဲဒၣ်ဖုးသ့ၣ်ဘျီဒုး ပျၢ်လီၤဒီးလီၢ်ခံဒီပုၢ်ဝဲၢ်ခံဂၤန့ၣ်လဲၤလီၤတဲဝဲဒၣ် တၢ်လၢပှၤဒီပုၢ်ဝဲၢ်ခံဂၤန့ၣ် ကပီၤဆှံဒီး တဲဝဲဒၣ် ကပီၤဆှံဒီးကပီၤဝါန့ၣ် ဘၣ်ဃးလၢအကၠိကမီၤန့ၣ် အိၣ်တအိၣ်န့ၣ် တဟးကၠီၣ်ချံၣ်တဟးကၠီၣ်ပျၢ်ဘၣ်နာ်က့ မ့ၢ်ဒိးတၢ်စုန့ၣ် ပျၢ်တချံၣ်န့ၣ်ဟဲလီၤလၢစုလိၤလီၤနီၤ. ပျၢ်န့ၣ် ဒီးသူဝဲတဂီၢ်န့ၣ် ပျၢ်တပာ်နာ်က့န့ၣ် သူထီၣ်န့ၣ်ပျၢ်န့ၣ်ဟဲကပီၤထီၣ်ထံဂီၢ်လီၤနီၤ. တဘျီန့ၣ် ဒီပုၢ်ဝဲၢ်ခံဂၤန့ၣ် လဲၤလီၤလဲၤ လဲၤ လဲၤ လဲၤဂ့ၢ်သူကျါ ဂ့ၢ်ဂီၤကျါ ကလီၤဆူမဲကျါ လ့မုၢ်ကၠိကွီၤကျါန့ၣ် လဲၤမးလဲၤလီၤ. ဒီပုၢ်ဝဲၢ်ခံဂၤန့ၣ် တဲဝဲမ့မ့ၢ်လၢအကူအကၤန့ၣ် ကူဝဲဒ်သိးအ့သ့ၣ်အတၢ်ကူတၢ်ကၤလီၤနီၤ, တကူလီၤဆီဝဲဒၣ်ဘၣ်နီၤ. ဘျီညါခဲန့ၣ် လဲၤ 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 လဲၤတုၤဝဲဒၣ်လၢ ထံကျိဖးဒိၣ်တဘိနီၤ. တုၤဝဲဒၣ်လၢထံကျိဖးဒိၣ်တဘိန့ၣ် တဲဒၣ်ပှၤ တဲဝဲဒၣ်အပုၢ်န့ၣ်နီၤ. တဲဝဲဒၣ်အပုၢ်န့ၣ် တဲဝဲဒၣ် တၢ်ကိၢ်တၢ်ဂီၤဒိၣ်မး ပုၢ်ဒၣ် တုၤလၢထံကျိတဘိဒီး တၢ်ကအီၣ်လုၢ်ထံ တၢ်ကအီၣ်လုၢ်နိတဘျီ တပျၢ် အီၣ်လုၢ်ခုၣ်လိာ်သး အီၣ်လုၢ်ကဘၣ်လိာ်သးထံၣ် တဘျီညါခဲန့ၣ်တၢ် အဝဲကပီၤဝါန့ၣ်နီၤ, အဝဲကပီၤဝါန့ၣ် ဘ့ၣ်လီၤဝဲဒၣ်ဆ့ကၤတၢ် အပုၢ်ဂီၤဒုးအိၣ်ခိးလၢ သ့ၣ်ချၢဃံလၢခိၣ်န့ၣ်နီၤ. အဝဲလဲၤဘ့ၣ်လီၤဝဲကူကၤလၢ ထံကျါန့ၣ် အီၣ်လုၢ်ဝဲထံဃဲ ဃဲဃဲနီၤ. အီၣ်လုၢ်ထံဃဲ ဃဲဃဲ လိာ်ကွဲဝဲထံဃဲ ဃဲဃဲနီၤ. အပုၢ်ဂီၤဒုးဆ့ၣ်နီၤ အိၣ်ခိးဝဲဒၣ်အဝဲၢ်န့ၣ်နီၤ. ဆ့ၣ်နီၤအိၣ်ခိးဝဲဒၣ်အဝဲၢ်န့ၣ် ဖဲတၢ်ဆၢကတီၢ်န့ၣ် တဲဝဲဒၣ် ဒ်သိးဒီးဒီတကး ဒ်သိးဒီးဒီတကးအစီၤပၤန့ၣ် အပျဲၢ်မုၣ်အိၣ်ဒီးတဂၤ တဲဝဲဒၣ် အိၣ်လူ အိၣ်ဒ်သိးပှၤဟးလၢတၢ်ဖးဖီသ့ဒီး ဘၣ်ဒီးအဝ့ၢ်န့ၣ် အိၣ်ဒ်သိးလၢ န့ၢ်လၢတၢ်အၢၣ်ကျါယီယီလီၤနီၤ. ကစၢၢ်တဖျၢၣ်န့ၣ် ကစၢၢ်တၢ်ဖုၣ်ဘၣ် တဲဝဲဒၣ် ဒီတကးတဝ့ၢ်န့ၣ် အိၣ်ဝဲဒၣ်လၢကစၢၢ်ခိၣ်န့ၣ်နီၤ. အိၣ်ဝဲဒၣ်လၢကစၢၢ်ခိၣ်န့ၣ်တၢ် အဝဲထံၣ်ဝဲဒၣ်ကပီၤဝါန့ၣ် အီၣ်လုၢ်ထံလီၤဒီး ပှၤကွၢ်လီၤတၢ်ပိာ်ခွါတဂၤဒီး အဒိၣ်တၢ်ဂ့ၤမးတဘၢဘၢအံၤနီၤ. ကွၢ်လီၤဝဲဒၣ်ကပီၤဝါနီၤ ဒိၣ်တၢ်ဂ့ၤမးတဘၢဘၢအံၤ အါ သးကလဲၤထူၣ်လိၣ်ကဲထီၣ်သးလၢ ပှၤကညီ သးကစးအဲၣ်စးကွံအီၤထံၣ်ဧါ သးကစးအဲၣ်စးကွံအီၤထံၣ်ဧါ. ဘျီန့ၣ်တၢ် အဝဲလဲၤထူၣ်လိၣ်ကဲထီၣ်သးလၢ ပှၤကညီလီၤဒီး ဒ်သိးဒီး ထူၣ်လိၣ်ကဲထီၣ်သးပှၤကညီလီၤဒီးတၢ် အဝဲလဲၤဆ့ၣ်နီၤဝဲဒၣ်လၢ ဒ်သိးဒီးကၠီကပီၤဝါအချၢဃံလၢခိၣ်န့ၣ်နီၤ. လဲၤဆ့ၣ်နီၤဘျီဒီးတၢ် အဝဲကွၢ်ဃီၤဝဲဒၣ်ကၠီကပီၤဝါန့ၣ်နီၤ. ကၠီကပီၤဝါဃီဒီး တပာ်ဒ့ၣ်ပာ်ညၣ်ဘၣ် အီၣ်လုၢ်ထံအီၣ်လုၢ်ထံတၢ် အဝဲဃၣ်သးဒုးအီၤကွၢ်အ့ ပှၤပိာ်မုၣ်တဂၤဒီး မ့ၢ်ဒိၣ်တၢ်ဂ့ၤဒၣ်လံ တၢ်အံၤဒုးလၢ ပှၢ်မုၢ်ပူၤသီထိပူၤဒီး ပှၤပိာ်မုၣ်ဒီး တမ့ၢ်လၢပိာ်မုၣ်ဂ့ၤပိာ်မုၣ်ဝါဖဲလီၤ. တၢ်ဒုးဝဲဆိကမိၣ်အသးနီၤကပီၤဝါန့ၣ် ကဲ ပိာ်မုၣ်ဂ့ၤဧါ ပိာ်မုၣ်တဂ့ၤဧါ တၢ်ဝံဧါတၢ်နါ သးကစးပၠးတထံၣ်. ဘျီညါခဲန့ၣ် ဝဲဖီၣ်န့ၢ်ထံဘျီဒီး ဒ်သိးဖီၣ်န့ၢ်ထံလီၤဒီး ဝဲပျၢ်လီၤဝဲဒၣ်အမဲာ်န့ၣ်နီၤ. ပျၢ်လီၤဝဲမဲာ်လီၤဒီး ဝဲကွၢ်ဝဲဒၣ်အီၤ တၢ်အံၤဒီတကးမိၢ်ဒီတဒုညါခဲမးနီၤ. ဒီတကးမိၢ်တဒုဒီး ပှၤဝဲအံၤဒုး သးမ့ၢ်တမၤဒၢၣ်ဘၣ်ဒီး ပှၤဝဲဒုးဟဲထူၣ်လိၣ်ကဲထီၣ်သးလၢ ပှၤကညီယၤဒုး ပှၤဝဲဒုး ကလီၢ်န့ၢ်သး ကမၤန့ၢ်သးတကၠိၢ်ကၠိ, မ့ၢ်တလီၢ်သးဘၣ်ဒီး ကဘၣ်လီၢ်န့ၢ်သးဖုးလီၤ. ဘျီညါခဲန့ၣ်တၢ် အဝဲလဲၤဃီၤဝဲဒၣ်လၢ ဒီတကးမိၢ်တဒုအိၣ်န့ၣ်နီၤ. ကဲ ဒီတကးမိၢ်ဧၢ တဲဝဲဒၣ် ခဲအံၤန့ၣ် နကဲလၢတၢ်ဝံ နကဲလၢတၢ်နါ နလီၢ်အိၣ်ဒီးနကဲလၢနလီၢ် တဘၣ်ဟဲလီၢ်န့ၢ်သး တဘၣ်ဟဲကိးန့ၢ်သးတဂ့ၤ. တၢ်ဝဲဒၣ်န့ၣ် အိၣ်ဒီးသးကၠိ အိၣ်ဒီးသးကမီၤ အိၣ်ဒီးသးတၢ်ဘူၣ် အိၣ်ဒီးသးတၢ်ဘါ တဘၣ်လီၢ်န့ၢ်သး တဘၣ်ကိးန့ၢ်သးတဂ့ၤ တဲဝဲ. ဘျီညါခဲန့ၣ် ဒီတကးမိၢ်န့ၣ်တဲအီၤ သးဝဲဒၣ်အံၤ သးကဲဝဲဒၣ်ပှၤကညီလီၤ. တမ့ၢ်လၢသးကဲတၢ်ဝံတၢ်နါဘၣ် တဲဝဲဒၣ်. အါ, နကဲတၢ်ဝံတၢ်နါမးသ့ဧါ, ကၠီကပီၤဝါန့ၣ်တဲအီၤနီၤ. ပသ့ၣ်ညါပထံၣ်လၢာ်လံ နတလိၣ်လံၣ်တၢ်တလိၣ်လီတၢ်ဘၣ်. တၢ်ဝဲသးအံၤ သးကဲဝဲဒၣ်လၢဖုအံသ့းအဖိခွါ, တဲဝဲဒၣ် ဖုအံသ့းအဖိခွါန့ၣ် ပှၤလံၣ်အီၤတန့ၢ် ပှၤလီတန့ၢ်ဘၣ် တဲဝဲဒၣ်. တဘျီညါခဲန့ၣ်တၢ် ဒီးတကးမိၢ်ဒုန့ၣ် တဲဝဲဒၣ်သးဝဲဒၣ်အံၤ တမ့ၢ်တၢ်ဝံတၢ်နါမး မ့ၢ်တိၢ်တလိၣ်ဒီးတကးဘၣ်. ကပီၤဝါတဲအီၤ နၤအံၤတမ့ၢ်လၢ နတဲလၢ နကဲဝဲဒၣ်ပှၤကူပှၤကညီလီၤ. ခါဒုး သးမ့ၢ်မၤကွၢ်နၤဒုး တလိၣ်သးထီၣ်ဘၣ်နီၤ, တလိၣ်သးထီၣ်ယၤတဂ့ၤ. ယမၢနက့ၤန့ၣ် က့ၤလၢအမုာ် က့ၤလၢအချ့ က့ၤလၢအခုၣ်ဂီၢ်. အါ, သးတက့ၤဘၣ် တဲဝဲဒၣ် သးကွၢ်နၤဂ့ၤဒီး သးဟဲကးအ့ၣ်နၤလီၤ. ဘျီညါခဲန့ၣ်တၢ် ဘၣ်ဃးလၢကပီၤဝါန့ၣ်တဲအီၤ, ယမ့ၢ်စးပၠးနၤဒုး ခါဒုးသးထီၣ်ယၤတဂ့ၤ ယတဲနၤလံနီၤ. ယတသးထီၣ်နၤဘၣ် ဒီးတကးမိၢ်န့ၣ်တဲအီၤ. ဘျီန့ၣ်ကပီၤဝါန့ၣ်တၢ် ဟၢၣ်ဒီးဝဲဒၣ်ထံလၢအစုညါသးပူၤန့ၣ်နီၤ. ဟၢၣ်ထီၣ်ဝဲထံလၢအစုညါသးပူၤလီၤဒီး အူလီၤဝဲဒၣ်သွါသွါသွါနီၤ. အူလီၤဝဲဒၣ်သွါသွါသွါလီၤဒီး ဝဲဖှံညီဝဲဒၣ်ဒီးတကးတဒုန့ၣ်အမဲာ်န့ၣ်နီၤ. ပှၢ်ဖှံညီဒီးတကးဒုန့ၣ်အမဲာ်လီၤဒီး ပှၢ်ဝဲတၢ်ကဲထီၣ်ဝဲဒၣ်ဒီးတကးန့ၣ်နီၤ. ကဲထီၣ်ဒီးတကးလီၤဒီး အန့ၣ်မး ကပီၤဝါတဲအီၤ, နတဲမးလၢ နကဲလၢပှၤကူပှၤကညီနၤန့ၣ် ယတဲနၤလံ, တမ့ၢ်ပှၤကူပှၤကညီဘၣ် နကဲတိၢ်တလိၣ်ဒီးတကး နဟဲလံၣ်န့ၢ်တၢ် နဟဲလီၤန့ၢ်တၢ်တၢ်လီၤ. ယသ့ၣ်ညါမးလၢယတဲနၤလီၤ. ကပီၤဝါတဲအီၤ. ကွၢ်ဘျီညါဒီးတကးမိၢ်ဒုန့ၣ် ပှ့ၤထီၣ်တၢ်ဒီး ပှ့ၤတၢ်လီၤဒံးတၢ် ဒီးဝဲကတဖိအ့ၣ်ဝဲဒၣ်ကပီၤဝါန့ၣ်နီၤ. ဒီးကတဖိအ့ၣ်ဝဲဒၣ်ကပီၤဝါန့ၣ်တၢ် ကပီၤဝါထိဒံးခိၣ်သၣ်ဃံန့ၣ် ခိၣ်သၣ်ဃံန့ၣ် အဝဲဖျိးဒံးန့ၣ်တဘိးဘၣ်နီၤ. ဖျိးလီၤဒံးတၢ် အဝဲပှ့ၤထီၣ်တၢ်န့ၣ်နီၤ. ဖဲဝဲပှ့ၤထီၣ်တၢ်ဆၢကတီၢ်န့ၣ် တဲဝဲဒၣ်ဘၣ်ဃးဒီးလၢ ဒီးတကးမိၢ်န့ၣ် ဝဲက့ၤတဲာ်ဘၣ်ဝဲဒၣ်လၢအကၠီန့ၣ်လီၤနီၤ. က့ၤတဲာ်ဘၣ်ဝဲဒၣ်အကၠီအမူအတကိးန့ၣ်ဒီးနီၤ ဘၣ်ဃးလၢပှၤဒီပုၢ်ဝဲၢ်ဟဲလၢန့ၣ်န့ၣ် အိၣ်ခံဂၤ က့ၤတဲာ်ဘၣ်ဝဲနီၤ. ပှၤဒီပုၢ်ဝဲၢ်ခံဂၤဒုး အတၢ်စိတၢ်ကမီၤဒုးရၤမး တဲဝဲဒၣ်. ဘၣ်ဃးလၢအတၢ်အူတၢ်ပီ ဘၣ်ဃးလၢအတၢ်စိတၢ်ကမီၤ ဘၣ်ဃးလၢအတၢ်ဘူၣ်တၢ်ဘါဒုးဂ့ၤမး. သနာ်က့ဖဲနကဖီၣ်န့ၣ် နဖီၣ်တဘူၣ်မးတဘူၣ်ဘူၣ်ဘၣ် တဲဝဲဒၣ်. နဖီၣ်တခီန့ၣ် မ့ၢ်ဘူးထီၣ်န့ၣ် အကိၢ်သွးလီၤ. ဘျီန့ၣ် အကၠီန့ၣ် တဲဝဲဒၣ် မ့ၢ်သးကဟဲကွၢ်တထံၣ် မ့ၢ်ယၤန့ၣ်န့ၣ် sorry နီၤ. ဘျီန့ၣ် အကၠီန့ၣ် ထိၣ်လိၣ်ကဲထီၣ်သးလၢ ပှၤကညီန့ၣ် ဟဲလီၤလၢ တၢ်ဖးဖီန့ၣ် ဟဲလီၤယူၤဝဲဒ်သိးဒီး ထိၣ်ဘျ့ဘျီၣ်ဖိန့ၣ်နီၤ ကရံ ကရံကရံတဂီၤန့ၣ် ဘျီညါခဲန့ၣ်လၢ ကၠီကပီၤဝါန့ၣ် သ့ၣ်ညါဝဲဒၣ်လံနီၤ. ဘၣ်ဃးလၢဒီးတကးမိၢ်ဒုးဒုး ကဘၣ်က့ၤတဲဘၣ် အပုၢ်အဝဲၢ်အတမူတကိးလံ. ဘျီန့ၣ်တၢ် ဘၣ်ဃးဒီးလၢကၠီကပီၤဝါတကပီၤဆံန့ၣ် တဲဝဲလိၣ်ထီၣ်သးလၢ ပျဲၢ်ဖိန့ၣ် ခံဘိန့ၣ်ဘျိ ဝဲဒၣ်လၢသ့ၣ်ဝၣ်လ့ၣ်လၣ်ဝၣ်လၣ်ဖးလၣ်န့ၣ် လဲၤဝဲဒၣ်လီၤမၢ်ပ့ၤနီၤ. ဝဲလဲၤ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  ဒီပုၢ်ဝဲၢ်ခံဂၤန့ၣ်တၢ် ဘၣ်ဃးလၢဒီးတိၢ်တလိၣ်ဒီးတကးဒိၣ်န့ၣ် ဟဲလီၤလီၤဒုးတထံၣ်လၢၤဝဲဒၣ်ဘၣ်နီၤ. ဒီပုၢ်ဝဲၢ်ခံဂၤန့ၣ် လဲၤလဲၤလဲၤတုၤဝဲဒၣ်လၢ တၢ်ပိာ်မုၣ်ဂၤန့ၣ်အိၣ်န့ၣ်နီၤ. တုၤဝဲဒၣ်လၢတၢ်ပိာ်မုၣ်တဂၤန့ၣ်အိၣ်ဘျီဒုးတၢ် အဝဲတဲဝဲဒၣ်တၢ်ပိာ်မုၣ်တဂၤန့ၣ် အခါအံၤန့ၣ် တဲဝဲဒၣ်နကက့ၤပျၢ်ယခံဧါ, နသးအိၣ်ဒံးဒီးဒီးတကးဒံးဧါ, တဲဝဲဒၣ်. ဘျီန့ၣ် တၢ်ပိာ်မုၣ်တဂၤန့ၣ်တဲအီၤနီၤ, နၤအံၤဒုး မ့ၢ်တၢ်လၢဒီးတကးစီၤပၤ ဟဲလိၣ်ထီၣ်သး ဟဲဖးထီၣ်သးခီဧါသၢ. အါ, ကပိာ်ဝါတဲအီၤတမ့ၢ်ဘၣ်, ခွါမုၣ်ဧါ, အခါအံၤလၢ ယအိၣ်အ့ၣ်သ့ၣ်န့ၣ် အ့ၣ်သ့ၣ်မၢဝဲဒၣ် ယဟဲတိဖျဲး ယဟဲပြဲးကူက့ၤနၤ တဲဝဲဒၣ်. ယံာ်ထီၣ်ယံာ်ထီၣ်န့ၣ် မ့ၢ်တိၢ်တလိၣ်ဒီးတကးကအီၣ်နၤခီဧါဒုးတသ့ၣ်ညါဘၣ်, တဲနကဘၣ်အဲၣ်ဒိးတိၢ်တလိၣ်ဒီးတကးအစီၤပၤဃီဒီး သးတသ့ၣ်ညါဘၣ် တဲဝဲဒၣ်. တၢ်ပိာ်မုၣ်ဂၤန့ၣ် တဲအီၤမ့ၢ်တမ့ၢ်, ဒ်သိးဒီးနၤဃီဒီး ယတသ့ၣ်ညါလီၤတံၢ်နၤဘၣ် တဲဝဲဒၣ်. တၢ်လၢ ဒီးတကးစီၤပၤန့ၣ် အမ့ၢ်လိၣ်သးလၢပှၤကညီန့ၣ်ပှၤကညီ, မ့ၢ်လိၣ်သးလၢကျီၢ်ဒီးကျီၢ်, မ့ၢ်လိၣ်သးလၢပနၢ်ဒီးပနၢ်လီၤ. တဲတၢ်လၢဒီးတကးစီၤပၤန့ၣ် အစိအကမီၤဆူၣ်မး, နသုဒီပုၢ်ဝဲၢ်ခံဂၤအံၤ နသုဟဲဖးဘူၣ်ညါ တဲဝဲ. အါ, ဘူၣ်ဝဲသု တဲဝဲဒၣ်, တပဟဲတုၤလၢနအိၣ်ဘျီဒီး ပတၢ်စိပတၢ်ကမီၤဒုး အိၣ်လၢပှဲၤလီၤ ခွါမုၣ်ဧၢ. တဘျီန့ၣ်တၢ် တဲဝဲဒၣ် မ့မ့ၢ်လၢသုကဲဝဲဒၣ်ပှၤကူပှၤကညီလၢအဂ့ၤဒီး မ့ၢ်ဘၣ်ပျၢ်ဒီးသးကပျၢ်သုခံဒၣ်ဝဲ, သးဝဲဒၣ်ဒီး သးအိၣ်ဒီးတိတလိဒီတကးဒီး သးအိၣ်ဘျဲထီၣ်လံ, ခွါဧၢ, တဲဝဲဒၣ်. အၢ ဒီးနအိၣ်မ့ၢ်ဘျဲဃီဒုဒီး က့ၤပျၢ်သးခံမး, တဲဝဲဒၣ်. ဒီးညါခဲန့ၣ်ပျၢ်ထီၣ်ဝဲဒၣ်တၢ်ဒီပုၢ်ဝဲၢ်ခံဂၤခံန့ၣ်နီၤ, ပျၢ်ထီၣ်ဝဲဒၣ်ကပီၤဃံခံဒီးကပီၤဝါခံန့ၣ် တဲဝဲဒၣ်. က့ၤ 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 က့ၤဝဲဒၣ်န့ၣ် ပှၤဘၣ်ဃးလၢတိတလိဒီတကးန့ၣ် တထံၣ်နီတဒုယဲၢ်ဘၣ်နီၤ, ဘျိၣ်ဘျိၣ်ဘျိၣ်ဝဲဒၣ်န့ၣ် လိၣ်သးလၢပျဲၢ်ဖိန့ၣ်နီၤ, က့ၤဘျိၣ် က့ၤဘျိၣ် က့ၤဘျိၣ်ကဒါလီၢ်ခံန့ၣ် တုၤဝဲဒၣ်လၢအလီၢ်န့ၣ်နီၤ. က့ၤတုၤလၢအအီၣ်လုၢ်ထံလီၢ်ဘျီဒုသး, ဘၣ်ဃးလၢကပီၤဃံဒီးကပီၤဝါန့ၣ် တဲဝဲဒၣ် လီၤသးဒီပုၢ်ဝဲၢ်ခံဂၤန့ၣ်နီၤ, ကဲ ကၠီ လဲၤတၢ်ဟး လဲၤတၢ်က့ၤတၢ်ဒု တၢ်ကိၢ်တၢ်ဂီၤဒု နအဲၣ်ဒိးအီၣ်လုၢ်ထံအီၣ်လုၢ်နိဒံးဧါ. အကၠီတဲ အဲၣ်ဒိးအီၣ်လုၢ်ထံအီၣ်လုၢ်နိဒီး ပုၢ်ဒါဧၢ, ဘၣ်လဲၤတၢ်အံၤတၢ်ဘၣ်စၢၤအံၤ တၢ်ကိၢ်တၢ်ဂီၤ ဘၣ်အီၣ်လုၢ်ထံဒီးတပျၢ်ဒီး တနါမက့ဒု အိၣ်ခိးယၤ, ယကအီၣ်လုၢ်ဝံၤမးန့ၣ် အီၣ်လုၢ်က့ၤနၤ ယကအိၣ်ခိးက့ၤနနီ ယအိၣ်ခိးနနီနီ အခါန့ၣ် အိၣ်ခိးနနီ သးကအီၣ်လုၢ်ထံ, သးအီၣ်လုၢ်ထံမ့ၢ်ဝံၤလီၤန့ၣ် အီၣ်လုၢ်က့ၤနၤ သးကအိၣ်ခိးက့ၤနနီ တဲဝဲဒၣ်. အပုၢ်တဲ မ့ၢ်ယၤန့ၣ်ဒီးအီၣ်လုၢ်နၤဆိ, ဝဲအီၣ်လုၢ်ဒီးထံဖဲအလီၢ်န့ၣ်နီၤ, အီၣ်လုၢ်ထံဖဲအလီၢ်န့ၣ် တဲဝဲဒၣ်ဒီတကးဘိန့ၣ်န့ၣ် ကွၢ်စိဒီးတၢ်အံၤ တၢ်ပိာ်ခွါတဂၤန့ၣ် ဟဲဒီးလံနၤ. ဘျီန့ၣ်ဟဲဒီးလံ ဘျီဒုးကွၢ်ဝဲအါ တၢ်ပိာ်မုၣ်တဂၤန့ၣ် လၢန့ၣ်ခီလံမုၢ်, ပှၤပိာ်ခွါခံဂၤဒုး က့ၤကွဲဝဲဒၣ် တၢ်ပိာ်မုၣ်တဂၤအံၤလံနီၤ, က့ၤကွဲဝဲဒၣ်တၢ်ပိာ်မုၣ်တဂၤအံၤဘျီဒုး အါ သးကဘၣ်လဲၤလူၤက့ၤလီၤ. ဘျီန့ၣ်ဒီးတကးဘိတဒုန့ၣ် ဟဲလီၤဝဲဒၣ်လံ, တဲဒၣ်ဟဲလီၤဘျီဒုးတၢ် ဟဲလီၤဝဲဒၣ်လၢ ကၠီကပီၤဝါအချၢဃံဒီးန့ၣ် လၢအလီၢ်လီၢ်န့ၣ်နီၤ, ထိၣ်လိၣ်ကဲသးလၢပှၤကညီန့ၣ် ထိၣ်လိၣ်ကဲသးလၢပှၤကညီလီၤဒုးတၢ် ကၠီကပီၤဝါကွၢ်ဃီဘျီဒုး အဝဲထိၣ်လီၤမၢ်ဒီးသးနီၤ, ထိၣ်လီၤမၢ်သးဘျီဒုး ကၠီကပီၤဝါန့ၣ် လဲၤဃုကွၢ်ကၠူၣ်နီၤ, လဲၤဃုကွၢ်ကၠူၣ်လီၤဒုး တထံၣ်လၢၤဘၣ်နီၤ, တထံၣ်လၢၤဘၣ်ဘျီဒုး ဝဲက့ၤဃီၤဝဲလၢ တၢ်ပိာ်မုၣ်တဂၤန့ၣ်အိၣ်န့ၣ်နီၤ. က့ၤဃီၤလၢတၢ်ပိာ်မုၣ်တဂၤန့ၣ်အိၣ်န့ၣ်တၢ်, တအိၣ်န့ၣ်တီဒီး ကၠီကပီၤဝါန့ၣ် အီၣ်လုၢ်ထံဘျီဒုး, အီၣ်လုၢ်ထံဝံၤလီၤဒုး ဝဲက့ၤဃီၤဒီး န့ၣ်တီဒီး ကၠီကပီၤဆှံအိၣ်န့ၣ်နီၤ. ကၠီကပီၤဆှံန့ၣ် ဖဲတၢ်တတီၤသူၣ်ပာ်သးဘၣ်န့ၣ် တဲတၢ်လဲၤမူၤထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အနီတဂၤန့ၣ် ဝဲတချုးထံၣ်ယဲၢ်ဘၣ်နၤ တဲဝဲဒၣ်. တၢ်လၢဒီးတကးဒုန့ၣ် အကၠိကမီၤဒုးဖးဆူညါက့လီၤ. ဘျီန့ၣ် အဝဲလဲၤမူၤထီၣ်ဝဲတၢ်မုၣ်တဂၤန့ၣ် တၢ် တၢ်မုၣ်တဂၤန့ၣ် အကိးမသူလဲၤလိၣ်နာ်က့န့ၣ် ကၠီကပီၤဝါန့ၣ် ကၠီကပီၤဆှံန့ၣ် တနၢ်ဟူဘၣ်ရှဲနၤ တဲဝဲဒၣ်. ဒ်သိးဒီးတၢ်မၤကဒါမဲာ် ဒ်သိးဒီးတၢ်မၤအၢနာ်က့နီၤ. ဒ်သိးဒီးကပီၤဝါတခီဒုး ဟဲက့ၤထံၣ်ချုးလီၤဒီးကွၢ်ဟ့ၣ်ဟ့ၣ် တၢ်နၢ်မုၣ်တဒုဒု နမူၤထီၣ်ယမါဒီးလံမုၢ် တမ့ၢ်မူၤထီၣ်မါဒီးလံန့ၣ်, ဘျီညါခဲန့ၣ် ကၠီကပီၤဝါန့ၣ် တမၤယံာ်မၤနီၢ်သးယဲၢ်ဘၣ်နီၤ, အဝဲလဲၤဃီၤဒီးဒီးတကးမိၢ်ဒုန့ၣ်အိၣ်န့ၣ်, တဲဝဲဒၣ်ဒီးတကးမိၢ်ဒုန့ၣ်နီၤ, ဘၣ်မနုၤလဲၣ် တၢ်ပိာ်မုၣ်ဝဲအံၤ ကဲဝဲဒၣ်သးတၢ်လံ, နဘၣ်လဲၣ် နဘၣ်က့ၤကိး နဘၣ်က့ၤကွံာ် ဒီးတကးမိၢ်ဒုန့ၣ်တဲအီၤ, တၢ်လၢတၢ်ပိာ်မုၣ်ဝဲန့ၣ် ဟဲအိၣ်လၢယခူ ဟဲအိၣ်လၢယဝ့ၢ်, ယကၠီကၠီၤပၤန့ၣ် ကပာ်ဝဲဒၣ်လၢအဖိလၢအမါ, တဲဘၣ်မနုၤလဲၣ်လၢနဘၣ်ဟဲအီၣ်ဟုၣ်န့ၣ် နဘၣ်ဟဲဟံးန့ၢ်န့ၣ်, ဘျီန့ၣ် ကပီၤဝါန့ၣ်တဲအီၤ, တမ့ၢ်ဘၣ် တၢ်နးမုၣ်ဧၢ, ဒီးတကးမုၣ်ဧၢ, တၢ်ဝဲန့ၣ် တမ့ၢ်လၢဒီးတကးအဆွေမျိုးဘၣ်, ပှၤကညီအဆွေမျိုး ပှၤကညီအသွံၣ်ထံ, အကအဲၣ်ဒီးတိၢ်တလိၣ်ဒီးတကးန့ၣ် အတကြၢးဘၣ်. တကြၢးတကြၢးဒုး ဘျီညါခဲန့ၣ်တၢ်, ဘၣ်ဃးလၢဒီးတကးမုၣ်တဒုန့ၣ်, အဝဲတၢ်ဖိဃီဒီးဝဲဒၣ်ကၠီကပီၤဝါန့ၣ်တၢ်, ကၠီကပီၤဝါန့ၣ် ကြီထီၣ်ဝဲသးဒီးအစုန့ၣ်နီၤ. ကြီထီၣ်ဝဲဒၣ်သးဒီးစုလီၤဒုးတၢ်, အဝဲတဖိကအ့ၣ်ဝဲဒၣ် ကၠီကပီၤဝါစုန့ၣ်လီၤ. ကၠီကပီၤဝါဃီဒုး ထိဝဲဒၣ်, ထိဝဲဒၣ်အနါဒ့ခံဒီးနါဒ့ခံန့ၣ်, နါဒ့ခံလီၤပၢဝဲဆွံလၢန့ၣ်နီၤ. ထိထီၣ်ဃီဒုး တမ့ၢ်လၢထိယိယိက့ဘၣ်နီၤ, စုတခီဒုး ဒ်သိးဒီးကၠိကမီၤအိၣ်က့ဒီး, ဘျီညါခဲန့ၣ် ဘၣ်ဃးလၢဒီးတကးမုၣ်တဒုန့ၣ် ရ့ကွံာ်ပူၤဝဲန့ၣ်, ရ့ကွံာ်ပူၤလီၤဒုး တၢ်မူဝဲဒၣ်န့ၣ်နီၤ. မူလီၤဒုးတၢ်, အဝဲလဲၤကွၢ်လီၤယီၢ်တံၢ်ဝဲဒၣ်န့ၣ်နီၤ, ယီၢ်တံၢ်လီၤဝဲဒၣ်အသးနၢပှၢ်န့ၣ်, ဘၣ်ဃးဒီးလၢတိၢ်တလိၣ်ဒီးတကးဒုး နၤဒုး နဟဲလံၣ်န့ၢ်သး နဟဲလီၤန့ၢ်သး နၤဒုးကမၤသံဝဲနၤလီၤ ဒီးတကးမုၣ်ဧၢ. ဘျီညါခဲန့ၣ် ဒီးတကးမုၣ်ဒုးတဲအီၤ ဘုသးစူၤ, မၤသံယၤတဂ့ၤ, တမၤသံနၤဘၣ်ဒုးတသ့ဘၣ်. ဘျီန့ၣ် ဝဲဝံသးစူၤ ဝံသးစူၤဒုး ဝံသးစူၤဝဲတန့ၢ်ဘၣ်နီၤ, ဝံသးစူၤတန့ၢ်ဘၣ်ဘျီဒုး ဘၣ်ဃးဒီးလၢကၠီကပီၤဆံန့ၣ် တၢ်လိၣ်ဝံသးစူၤယၤဘၣ်, ယကမၤသံနၤဒီး ယကမၤသံနၤလီၤ. ဘျီညါခဲန့ၣ်တၢ် အဝဲဖီၣ်ဃီၤဝဲဒၣ်ကၠီကပီၤဆံန့ၣ် ကၠီဟံၣ်ကၠီကပီၤဝါန့ၣ် အကိာ်ဘိန့ၣ်နီၤ. ကၠီကပီၤဝါန့ၣ်တၢ် ဒိးထီၣ်ဝဲဒၣ်စုန့ၣ် ဒီဟဲလီၤဒ်သိး ဒီကၠိဒီကမီၤဟဲလီၤလၢအစုညါသးပူၤန့ၣ်, ဒီဟဲလီၤဒ်န့ၣ် အဝဲတၢ်ဝဲဒၣ်စုခံပၤန့ၣ် ထီၣ်တဲာ်ဝဲဒၣ်န့ၣ်နီၤ. တုၤမ့ၢ်လၢ တၢ်နါမုၣ်တဒုန့ၣ် အစုထီၣ်တဲာ်ဝဲဒၣ်န့ၣ် လီၤတဲာ်ဝဲပၢကလါဝဲန့ၣ်နီၤ. တုၤမ့ၢ်လီၤတဲာ်ပၢလီၤန့ၣ် အသွံၣ်န့ၣ်လီၤဝဲလါဆှီကလါန့ၣ်နီၤ. သွံၣ်လီၤလါဆှီလီၤဒုး ဒီတကးမုၣ်န့ၣ် က့ၤစံၣ်ကဒါဝဲလီၢ်ခံန့ၣ်နီၤ. တုၤမ့ၢ်လၢက့ၤစံၣ်လီၤဒုးတၢ် အဝဲက့ၤဃ့ဝဲတၢ်မၤစၢၤလၢအကၠီပျဲၢ်န့ၣ်တဲဝဲ, ဘၣ်ဃးဒီးအခဲအံၤန့ၣ် တဲဝဲဒၣ်ပှၤဟဲဝဲဒၣ်လၢန့ၣ်န့ၣ် အက့ၤကၠီၣ်ဝဲဒၣ်တၢ်မုၣ်တဂၤန့ၣ်လံ, တၢ်မုၣ်လၢအအိၣ်ဝဲဒၣ်လၢ သးကၠီကၠီၤပၤခီၣ်ထံးတဂၤန့ၣ် ခဲအံၤတၢ်က့ၤကၠီၣ်ဝဲဒၣ်လံ, တဲဝဲဒၣ်လဲၤလူၤက့ၤ ဘျီန့ၣ်တၢ် ဘၣ်ဃးလၢ ကၠီကပီၤဝါဒီးကပီၤဆံန့ၣ် တဲဝဲဒၣ်, ဘျီန့ၣ်ကိးထီၣ်ဝဲဒၣ်တၢ်မုၣ်တဂၤန့ၣ်ဒီး ပျီဝဲဒၣ်အလီၢ်န့ၣ်နီၤ. တုၤမ့ၢ်လၢပျီအလီၢ်လီၤဒုးတၢ် မ့မ့ၢ်ဘၣ်တဲဒ်လဲၣ်လၢဒီးတကးကၠီၤပၤဒုးပျၢ်လီၤဝဲဒၣ်အပျဲၢ်န့ၣ်ခံဂၤနီၤ. ပျၢ်လီၤဝဲဒၣ်အပျဲၢ်န့ၣ်ခံဒု, တဲအပျဲၢ်ခံဒုန့ၣ် တၢ်ကွၢ်လီၤဝဲဒၣ်အီၤ, ဘၣ်ဃးလၢကပီၤဆံဒီးကပီၤဝါဒီး ကၠီၣ်တၢ်မုၣ်တဂၤန့ၣ်လၢန့ၣ်လံမးနီၤ. ကၠီၣ်တၢ်မုၣ်တဂၤန့ၣ်လံ, ဘျီယၤခဲန့ၣ်တၢ် တဝဲတဲလီၤတၢ်ခံဒုန့ၣ်နီၤ, ဘၣ်ဃးဖဲအိၣ်ကၠီၤပၤခီၣ်ထံးန့ၣ်လီၤ. အိၣ်ကၠီၤပၤခီၣ်ထံးန့ၣ်တၢ် တဲလီၤတၢ်ခဲအံၤန့ၣ် နၤန့ၣ် နကလဲၤလွဲန့ၣ် လဲၤကိးန့ၣ်, တၢ်ပိာ်မုၣ်ဝဲန့ၣ် လၢညါလၢညါန့ၣ် အဝဲလိၣ်ဘၣ်ဝဲဒၣ် မ့မ့ၢ်ဖီန့ၣ်ဖီလၢအဂ့ၤ, မ့မ့ၢ်တၢ်ဖိကူတၢ်ဖိညီ မ့မ့ၢ်တၢ်ဟိတၢ်ဃီန့ၣ် လိၣ်သးလၢအဂ့ၤလၢဒ်သိးလၢ အကွၢ်ဝဲဒၣ်လိၣ်ဘၣ်အလီၢ်ကီဒ်သိးဒီး မ့ၢ်တၢ်ဖိကူတၢ်ဖိညီန့ၣ် လိၣ်တၢ်သးလၢအဂ့ၤဂ့ၤ လၢလီၤအဲၣ်လီၤကွံလၢ လီၤကလီၤဘုၣ်ဝဲဒၣ်န့ၣ် တဲလီၤသးမၤလံ, နလဲၤလံမ့ၢ်န့ၢ်န့ၣ် တဲဝဲဒၣ် နလဲၤလံမ့ၢ်န့ၢ်န့ၣ် ဒ်သိးမ့ၢ်မၢဝဲဒၣ်အဝၤန့ၣ် အဝၤမ့ၢ်လူၤသးန့ၣ် လၢလီၢ်ခံန့ၣ် သးကဟဲဟံးန့ၢ်က့ၤ. တဘျီညါခဲန့ၣ်သး အဝဲထိၣ်လိၣ်ကဲထီၣ်ဒ်သိးဒီး အပျဲၢ်ခီၣ်ထံးတဂၤန့ၣ် မ့မ့ၢ်တၢ်ဒုးတၢ်ယၤဒုးဖျဲးတံၢ်လီၤဝဲန့ၣ် ဘျီန့ၣ် ဝဲထိၣ်လိၣ်ထီၣ်ဝဲတၢ်သးလၢ တၤဟိတဒုနီၤ, တၤဟိဖိဘၣ်ဒါကီၢ်နီၤ, တၤဟိဖိဘၣ်ဒါကီၢ်ပှၤ ဒ်သိးဒီးကပီၤထူန့ၣ်နီၤ, ဒ်သိးဒီးထူန့ၣ်, တၢ်ဒ်သိးဒီးတၤဟိထူန့ၣ်ဒ်ဧါ, ဒ်သိးဒီးတၤဟိထူန့ၣ်တၢ် ဘၣ်ဃးဒီးလၢတၢ်ပိာ်မုၣ်တဂၤန့ၣ် ကွၢ်ဒ်အံၤ, တဲဝဲဒၣ်အဝၤန့ၣ်နီၤ, ကၠီကပီၤဝါဧၢ, ဘၣ်ဃးဒီးလၢတၤဟိထူဒုန့ၣ် လူၤန့ၢ်သးထံး တဲဝဲဒၣ်, နလူၤမ့ၢ်န့ၢ်ဒုးပှၤ သးကက့ၤဘုၣ်, သးကက့ၤဘုၣ် သးကက့ၤဘီးတထံး, ဒိၣ်တၢ်ဒုးဂ့ၤဂ့ၤဝါဝါမးလီၤ, တၤဟိထူတဒုန့ၣ် တၤဟိထူတဒုအံၤလၢခံလၢညါန့ၣ် သးတထံၣ်ဘၣ်နီတခီနီတခီဘၣ်, တဲသးထံၣ်ဘၣ်ခါဒုး, ဒ်သိးဒီးထုးန့ၢ်သးသူၣ်ထုးန့ၢ်သးသးဒိၣ်မး, ဝဲတဲဝဲဒၣ်, ဘၣ်ဃးဒီးလၢတၤဟိထူဝဲအံၤ, နာ်က့ဒုး ကၠီကပီၤဝါန့ၣ် အဝဲသ့ၣ်ညါဒၣ်ရဲအီၤနီၤ, ဘၣ်ဃးဒီးတၤဟိထူဝဲန့ၣ် တမ့ၢ်တၤဟိထူယိယိဘၣ်, ဘၣ်ဃးဒီးလၢဒီးတကးအတၢ်ဖံးတၢ်မၤလီၤ. ဒီးတကးအတၢ်ဖံးတၢ်မၤလီၤ, ဝဲဒၣ်သးသ့ၣ်ညါလံ, ဒီးတကးတၢ်ဖံးတၢ်မၤန့ၣ် ကဲဝဲတဲဝဲဒၣ်အပုၢ်န့ၣ်နီၤ, ကဲကၠီကပီၤဆံ ခါဂ့ၤဒုးအိၣ်ခိးနီၤနီၤမ့ၢ်ဃ့, တဲဝဲဒၣ် တၢ်လီၢ်တၢ်ကျဲရဲၣ်ဒုး တၢ်ဘၣ်ယိၣ်တၢ်ဘၣ်ဘှီဒုးအိၣ်အါမး, တဲဝဲဒၣ် တၢ်ဘၣ်ယိၣ်တၢ်ဘၣ်ဘှီဒုးအိၣ်အါမး, ဘၣ်ဃးဒီးလၢတိၢ်တလိၣ်ဒီးတကးတၢ်ဝံတၢ်နါဒုးလူၤပျၢ်ပခံမးမးလီၤ, တဲဝဲဒၣ်. တၢ်လၢတၤဟိထူတဒုအံၤ တဲဝဲဒၣ် တမ့ၢ်လၢတၤဟိထူယိယိဘၣ် သးသ့ၣ်ညါ တဲဝဲဒၣ်. ခါန့ၣ်အိၣ်ခိးနီၤနီၤန့ၣ် အိၣ်ခိးမ့ၢ်ဃ့, ဝဲမၢလီၤဝဲဒၣ်ပုၢ်ကၠီကပီၤဆံန့ၣ်နီၤ. အါ, ကၠီကပီၤဆံတဲအီၤ ကၠီဧၢ တဘၣ်ကိၢ်ဘၣ်, မ့မ့ၢ်ကၠီန့ၣ်ခီန့ၣ် တဘၣ်ကိၢ်ဘၣ်, တဲဝဲဒၣ် သးအိၣ်ခိးဒၣ်ဝဲသးနီၤန့ၣ် ကကနးနးလီၤ. ဘျီညါခဲန့ၣ်တၢ် ကၠီကပီၤဝါန့ၣ် လူၤယဲလီၤနီၤ, လူၤ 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 ပှၤတၤဟိထူတဒုန့ၣ် စံၣ် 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 ပှၤ စံၣ်ဖဲမၤသး ကွၢ်ဖျါဖျါတဖျါဖျါ ဖျါဖျါတဖျါဖျါ အ့ဟဲ တၢ်ဟိထူဒုတဘၢဘၣ်န့ၣ် ကၠီပီဝါန့ၣ် သးပှ့ၤဒီး တၢ်ဟိထူဒုန့ၣ် က့ၤကဒၢဃီတသ့ၣ်လၣ်န့ၣ် ဝါခးသဂၢၢ်ဝဲဒၣ်ဒ် နီၢ်ခၢၣ်ဒၢၣ်ယီၤနီၤ နီၢ်ခၢၣ်ဒၢၣ်ဝဲတၢ်ဟိထူဒုန့ၣ် ကံၢ်လၢ်ပူၤဒီးကံၢ်လၢ်ပူၤန့ၣ် တဲဝဲဒၣ် တုၤမ့ၢ်လၢရ့းကွံာ်လီၤဒု လဲၤကွၢ်ဝဲဒၣ်ဖိ ဒီးတကးဖါတံၢ်လၢ ပျၢၤပျၢၤတဒုလီၤ. ဒီးတကးဖါတံၢ်ခိၣ်လ့ၤတက့ၢ်တဒုနီၤ. ဒီးတကးဖါတံၢ်မ့မ့ၢ်သုး မ့မ့ၢ်သံၣ်ဒု အခိၣ်ဒိၣ်ကတၢၢ်လီၤနီၤ ကဲသုးခိၣ်လီၤနီၤ. လဲၤကွၢ်လီၤဝဲဒၣ် ဘၣ်ဃးလၢတၢ်ဟိထူဒု အအံၤဒုနသံလံ နဟဲလိၣ်နဟဲပျးသးလၢတၢ်ဟိထူ နကဲဝဲဒၣ်တၢ်ဝံ နကဲဝဲဒၣ်တၢ်နါ တဲဝဲဒၣ်ခါဒုနသံလံယၤန့ၣ် နာ်က့န့ၣ် လၢကၠီကပီၤဝါန့ၣ် ထုးထီၣ်ဝဲဒၣ်ပျၢ်နီၤ. ဖဲတၢ်ဟိထူဒုန့ၣ် ပှၤခးဘၣ်န့ၣ် အဝဲကိးမသူဒၣ်လၢကလုၢ်ဖးဒိၣ်န့ၣ် ဒ်သိးဒီးကိးမသူန့ၣ် ဒ်သိးဒီးလီၤသူၣ်ကညီၤလီၤသးကညီၤန့ၣ် အဝဲကိးမသူန့ၣ် ဒ်သိးဒီး ကၠီကပီၤဝါကလုၢ်န့ၣ်နီၤ. ပှၤဒ်သိးဒီး ကၠီကပီၤဝါအမါန့ၣ်နီၤ ကၠီကပီၤဝါအမါန့ၣ် အဝဲတဲဝဲဒၣ်အပုၢ်ကၠီကပီၤဆှံန့ၣ်နီၤ တမ့ၢ်ဘၣ်ကၠီကပီၤဆှံဧၢ, တဲမ့ၢ်ဘၣ်ပုၢ်ဒါကပီၤဆှံဧၢ, လဲၤဖီကၠိက့ၤနကၠီန့ၣ်, တဲဒၣ်လဲၤဖီကၠိက့ၤနကၠီန့ၣ်, နကၠီဒုး မ့ၢ်ဘၣ်ဒိဧါ ဘၣ်ထံးဧါဒုးတသ့ၣ်ညါဘၣ်, တဲဒၣ်တၢ်ကိးမသူသီၣ်ဒုးလီၤဂာ်လၢ နကၠီကလုၢ်လီၤ, တဲဝဲဒၣ်. အါ, တဲဝဲဒၣ် သးကၠီန့ၣ် လဲၤနာ်က့တပူၤဂ့ၤတပူၤဂ့ၤန့ၣ် တဘၣ်ယိၣ်တဘၣ်ဘှီတၢ်ဘၣ်လၢအဂီၢ်န့ၣ်, ပှၤဝဲန့ၣ် လၢကဘၣ်ဒိကဘၣ်ထံးန့ၣ် တဘၣ်ဆိကမိၣ်ဘၣ်, တဲဝဲဒၣ်. ပှၢ်အနီၢ်မုၣ်န့ၣ် သးပှ့ၤထီၣ်ဒီး အဝဲမၢအပုၢ်လဲၤဖီကၠိန့ၣ်နီၤ. အနီၢ်မုၣ်န့ၣ်သးပှ့ၤထီၣ် မၢဝဲတန့ၢ်ဘၣ်န့ၣ်တၢ်, အနီၢ်မုၣ်န့ၣ်တဲအီၤနီၤ, တမ့ၢ်ဘၣ်ပုၢ်ဒါကပီၤဆှံဧါ, နၤအံၤ နီၢ်မ့ၢ်တဲနၤလၢလၢာ်လၢာ်ဒီး နကဆၢသံဝဲဒၣ်နကၠီ, နကၠီမ့ၢ်သံလီၤဒီး နကအဲၣ်က့ၤဒီးယၤမး နတၢ်တီၢ်လီၤပာ်န့ၣ်ကန့ၣ်နီၤ, နဆၢသံဝဲဒၣ်နကၠီ, နကၠီမ့ၢ်သံဒီး နကအဲၣ်က့ၤဒီးယၤ, အဝဲတဲဝဲဒၣ်ကၠီကပီၤဆှံန့ၣ်နီၤ. ကၠီကပီၤဆှံအီၤဒီးတဲအီၤတမ့ၢ်ဘၣ်, နီၢ်သးဝဲဒၣ်န့ၣ် သးသူၣ်တအိၣ်သးသးတအိၣ်ကန့ၣ်ဘၣ်, သးနီၢ်လၢသးနီၢ် သးကၠီလၢသးကၠီလီၤ. အါ, နၤန့ၣ်ကန့ၣ်လီၤ တဲဝဲ, မ့မ့ၢ်ကန့ၣ်ဘၣ်န့ၣ် နကၠီကိးမသူသီၣ်ဝဲဒီး နကဘၣ်လူၤ တဲဝဲ. ပှၢ်ဝဲတဲဝဲဒၣ်ကၠီကပီၤဆှံယၤန့ၣ်ဘျီဒုးတၢ်, ကၠီကပီၤဆှံအီၤဒီးမဲာ်ထံလီၤ. အဝဲတဲဝဲဒၣ်တမ့ၢ်ဘၣ်, နီၢ်ဧၢ, သးမ့ၢ်လဲၤလူၤဘၣ်သးကၠီန့ၣ် တဲဝဲဒၣ်, အခါအံၤဒုး ပယီၤနလီၢ်တဂ့ၤ, တၢ်မ့ၢ်ဟဲလံၣ် တၢ်မ့ၢ်ဟဲလီနၤ တမံၤလၢ်လၢ်န့ၣ်ဒုး တဘၣ်တဲတၢ် တဘၣ်ပိၢ်တၢ် တဘၣ်လဲၤလီၤအိၣ်တဂ့ၤ တဲဝဲဒၣ်. အၢ တလဲၤဘၣ် တဲဝဲဒၣ်, သးအိၣ်လီၢ်လီၤလီၤ. ဘျီခဲန့ၣ် အဝဲထုးဒၣ်ဝဲဒၣ်ဒီးထီၣ်စုလၢ တၢ်ဖီန့ၣ်နီၤ, ပျၢ်ဟဲလီၤဝဲဒၣ်လၢအစုညါသးပူၤတဘ့ၣ်နီၤ. ဘျီခဲန့ၣ် အဝဲဆဲးလီၤပျၢ်ဖဲ အနီၢ်မဲာ်ညါန့ၣ် ကၠိကလး, အံၤ တဲဝဲဒၣ် နီၢ်ဖီၣ်ဃာ်ဒီးသးပျၢ်တဘ့ၣ်နီၤ, နၤဒုး တၢ်မ့ၢ်ဟဲနာ်က့လၢပူၤဂ့ၤတပူၤဂ့ၤန့ၣ် ဘၣ်ဃးဒီးသးပျၢ်န့ၣ် တဲဝဲဒၣ်, ပျၢ်တဂ့ၤ, ဖီၣ်ဃာ်မ့ၢ်ဃ့, နမ့ၢ်ဖီၣ်ဃာ်သးပျၢ်န့ၣ် တၢ်မ့ၢ်ဟဲလံၣ်နၤ တၢ်မ့ၢ်ဟဲလီနၤ တၢ်မ့ၢ်ဟဲဟံးနၤန့ၣ် ဖီၣ်နၤတဘူၣ်ဘၣ်. အါ, အနီၢ်သ နတဲဖဲထၢတကုၢ်နီၤ, နဆၢလၢနကၠီသံဖးယံာ်လံ, နကၠီမ့ၢ်သံဒုး နတီၢ်လီၤသး နအဲၣ်က့ၤဒီးယၤလီၤနၤ. အၢ တဲဝဲဒၣ်ဝဲ, ဒ်သိးဒီးယမၢလီၤနၤန့ၣ် ပယီၤနလီၢ်တဂ့ၤ, ဖီၣ်ဃာ်ယပျၢ်မ့ၢ်ဃ့, ဝဲလဲၤ, ဝဲဒီးတၢ်ဆိကမိၣ်တၢ်ဆိကမးန့ၣ်နီၤ, ဆိကမိၣ်ဝဲပှၤယနီၢ်တဂၤအံၤ တဲမးယၤထံၣ်ဒုး ဒ်သိးဒီး ယသူၣ်လီၤယသးကွံအီၤ, တၢ်ယနီၢ်ဒီးယနီၢ်, ယကၠီဒီးယကၠီလီၤ, ဝဲဆိကမိၣ်ဝဲနီၤ. ဘျီညါခဲန့ၣ်ဝဲလဲၤဝဲဒၣ်န့ၣ်နီၤ လဲၤ, လဲၤလဲၤလဲၤတုၤဝဲဒၣ်လၢအကၠီန့ၣ်နီၤ, တုၤဝဲဒၣ်လၢအကၠီလီၤဒီးအကၠီန့ၣ် ဟးက့ၤကဒါလံနီၤ, ဒီးအဝဲတဲကလီၤပုၢ်ဒါ, ယတဲနၤအိၣ်ခိးနီၢ်နီၢ်ဒီးနဟဲဒီးက့ၤ, အ့, ဒီးတဲဝဲသးနီၢ်ဒီးမၢဝဲဒၣ်သးဟဲလူၤပိာ်ကၠိနၤမး, အဝဲနၢ်ဟူဝဲဒၣ်တၢ်ကိးမသူသီၣ်ဒီး ကနၣ်ဝဲဒၣ်ကလုၢ်သီၣ်လီၤဂာ်လၢနၤဃီဒီး မၢဝဲဒၣ်သးန့ၣ် မၢပျၢ်ဒီးဒူပျၢ်ဒီးတဲဆဲးပျၢ်ဒီးယၤန့ၣ် တဲဝဲဒၣ်, ယၤဒုးယကနၣ်နမ့ၢ်ဘၣ် အၢဒီးနနီၢ်ဒီး နပာ်တီၢ်တဂၤဒီးလၢပှၢ်ခိၣ်ပှၢ်ပူၤဒီး ပှၢ်ခိၣ်ပှၢ်ပူၤဒီးတဲနၤလံဒီး တၢ်ဘၣ်ယိၣ်တၢ်ဘၣ်ဘှီဒီးအါမးဒီးနဘၣ်လဲၤနဘၣ်ပာ်တီၢ်, ဘျီညါခဲန့ၣ်သး ဝဲထိးထီၣ်ဝဲဒၣ်ပျၢ်ဒီးချံၣ်ဒီးဘူးကတီၢ်ဝဲဒၣ်အပုၢ်နီၤ, ဘူးကတီၢ်ဘျီဒုးသး အပုၢ်န့ၣ်ကြီထီၣ်ဝဲဒၣ်စု, ကၠီဧၢ, တဲဝဲဒၣ်, တနါမ့ၢ်က့ၤဒီး နမ့ၢ်အဲၣ်ဒိးတီၢ်ယၤဒီးတီၢ်ယၤသ့, နာ်က့ဒီးယတၢ်ကမၣ်အံၤလီၤတဲဝဲ, တနါမ့ၢ်က့ၤဒီးတၢ်ယနီၢ်ဒုးတဲယၤဖဲ ယကနၣ်တမုာ်ဘၣ်ဒီး ယတူၢ်တန့ၢ်အီၤလီၤဒီးယဟဲလီၤတဲဝဲ. တဲဝဲဒၣ် မ့ၢ်ယၤန့ၣ် ပက့ၤပလူၤပိာ်ကၠိက့ၤနနီၢ်လၢအဆိလၢချ့နီၤ, ပမ့ၢ်တဲဒီးလၢအနီၢ်တခီဒီး ဝဲအိၣ်ဖဲန့ၣ်န့ၣ်နီၤ, ဝဲအိၣ်ဖဲန့ၣ်န့ၣ် တၢ်ဘၣ်ဃးလၢ ဒီးတကးပလူၤစီၤပၤတဒုန့ၣ် ဝဲဟဲထိၣ်လိၣ်ကဲထီၣ်သးလၢ အ့ၣ်သ့ၣ်ဒီးနီၤ, ဝဲဟဲထိၣ်လိၣ်ကဲထီၣ်သးလၢ အ့ၣ်သ့ၣ်လီၤဒီးတၢ် ဒ်သိးဒီးတၢ်ပိာ်မုၣ်တဂၤန့ၣ် ဝဲဆိကမိၣ်ထီၣ်ဝဲဒၣ်လၢ အဝၤတဲအီၤန့ၣ်နီၤ, အကဲဝဲဒၣ်အ့ၣ်သ့ၣ်ဖိခွါ အ့ၣ်သ့ၣ်ပျဲၢ်အ့ၣ်သ့ၣ်ဖိခွါနီၤ, ဒ်သိးဒီး ဒီးတကးတဒုန့ၣ် ဝဲထိၣ်လိၣ်ကဲထီၣ်သးလၢ အ့ၣ်သ့ၣ်လီၤဒီးတၢ် အဝဲဟဲလီၤဒိးဝဲဆူ ဒ်သိးဟဲလီၤဒိးဆူလၢ တၢ်ပိာ်မုၣ်ဂၤန့ၣ်ဂီၤထံးန့ၣ်နီၤ. ဘျီန့ၣ်တၢ်ဟဲဒိးဆူလီၤဒီး အဝဲဟဲလီၤဒိးဆူဖဲ တၢ်ပိာ်မုၣ်ဂၤန့ၣ်မဲာ်ညါလီၤဒီး ဝဲလဲၤတလၢဝဲဒၣ်နီၤ, လဲၤတလၢဝဲလီၤဒီးတၢ် တၢ်ပိာ်မုၣ်ဂၤန့ၣ် ဝဲနီၣ်တဘၣ်လၢ အဝၤ ခီဒီးကဲဝဲဒၣ်အ့ၣ်သ့ၣ်ပျဲၢ် ကဲဝဲဒၣ်အ့ၣ်သ့ၣ်တကးန့ၣ်ဒီးနီၤ, ခဲန့ၣ်ဝဲကိးကဒါဝဲဒၣ်န့ၣ်နီၤ, တမ့ၢ်ဘၣ်ဖုအ့ၣ်သ့ၣ်ဧၢ တဲဝဲဒၣ်န့ၣ် ဟဲလီၤဒိးဆူဒီး သးတၢ်တအိၣ်နီတမံၤဘၣ် တဲဝဲဒၣ်ခဲအံၤဒုး အိၣ်ဝဲဒၣ်သးပသ့ၣ်တဘိလီၤဒီး အ့ၣ်သ့ၣ်တပၤန့ၣ်တဲ အိၣ်ပသ့ၣ်နာ်က့န့ၣ်လီၤမး တဘၣ်နီတမံၤဘၣ် တဲဝဲဒၣ်. တဘျီညါခဲန့ၣ်တၢ် အဝဲထုးထီၣ်ဝဲဒၣ်ပသ့ၣ်တဘိန့ၣ်တၢ် ကပာ်လီၤဝဲဒၣ်နီၤ, ကပာ်လီၤဝဲဒ်သိးလၢအတပ့ၤဒၢပူၤန့ၣ် ပှၤပလူစီၤပၤန့ၣ် တဲဒၣ်ဘၣ်ဃးဒီး ဒီးတကးပလူစီၤပၤန့ၣ် ကွၢ်ဝဲဒၣ်ဒီးတၢ်မုၣ်ဝဲဒီး ယကဖီၣ်ဒီးယဖီၣ်တဘူၣ်ဘၣ် အဝဲဖီၣ်ဟံးဃာ်တပျၢ်တဘ့ၣ်န့ၣ်နီၤ. ပှၤတဲဝဲဒၣ်တမ့ၢ်ဘၣ် တကးမုၣ်ဧၢ, နကဲဝဲဒၣ်လၢ ဒ်သိးဒီး တၢ်ပိာ်ခွါခံဂၤ တၢ်ပိာ်ခွါတဂၤန့ၣ်အမါ, တၢ်ပိာ်ခွါခံဂၤန့ၣ်ခီဒီး အဝဲကဲဝဲဒၣ်ယပျဲၢ် ကဲဝဲဒၣ်ယဖိခွါ, နမ့ၢ်တီၢ်လီၤသးလၢ နမၤဘူၣ်လီၤယၤဒီးနပသ့ၣ်တဘိအံၤ ဒီးနသူၣ်တုၤလီၤနသးတုၤလီၤန့ၣ် တဲဝဲဒၣ် နပျၢ်က့ၤဝဲနပျၢ်တဘိန့ၣ်မး တဲခဲနဖီၣ်ဝဲဒၣ်တပျၢ်တဘိန့ၣ်ဃ့ဃ့န့ၣ် ဘၣ်မနုၤလဲၣ် ဒီးနဘၣ်ဖီၣ်ဟံးဃာ်ယၤန့ၣ်, နမ့ၢ်တပျၢ်က့ၤနပျၢ်တဘိန့ၣ်ဘၣ်ဒီး နမၤဘူၣ်လီၤတၢ်နာ်က့ဒ်န့ၣ် တန့ၢ်ဘူၣ်သးဘၣ် တဲဝဲ. တဘျီန့ၣ် ဒ်သိးဒီးတၢ်ပိာ်မုၣ်ဂၤန့ၣ် ကနၣ်အီၤဒီးမ့ၢ်မ့ၢ်ညီကဲဃဲယၤနီၤ, အဝဲပျၢ်ဝဲဒၣ်အပျၢ်အပုၢ်ပျၢ်တဘ့ၣ်န့ၣ်နီၤ. တုၤမ့ၢ်လၢပျၢ်ဂၤပုၢ်ပျၢ်တဘ့ၣ်န့ၣ်ဘျီဒီး အဝဲ ပလူဒီးတကးဒ်န့ၣ် တၢ်ဖီၣ်ထီၣ်ဝဲဒၣ်န့ၣ် တၢ်တဖီၣ်ထီၣ်ဘျီဒီး တၢ်ကၠီဝဲအလီၤမၢ်ပ့ၤနီၤ, ဘၣ်ဃးဒီးလၢကပီၤစုကပီၤဝါဃီဒီး ဟဲက့ၤ ဟဲက့ၤတုၤဝဲလၢအနီၢ်လီၢ်လီၤဒီး တထံၣ်လၢအနီၢ်ဘၣ်နီၤ. တုၤမ့ၢ်လၢ ပှၤဒီပုၢ်ဝဲၢ်ခံဂၤန့ၣ် ဝဲက့ၤကွၢ်ဝဲဒၣ် အမါလီၢ်လီၤဒီး တထံၣ်လၢအမါဘၣ်, တထံၣ်လၢအမါအီၤဘျီဒီးတၢ် အဝဲသးပှၢ်ထီၣ်ဝဲဒၣ်အပုၢ်န့ၣ်နီၤ, သးပှၢ်ထီၣ်ဝဲဒၣ်အပုၢ်န့ၣ် ဝဲကမၤဒၢၣ်ဝဲဒၣ်အပုၢ်န့ၣ်, တုၤမ့ၢ်လၢကမၤဒၢၣ်ဝဲဒၣ်အပုၢ်န့ၣ် အပုၢ်တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ကၠီဧၢ နမ့ၢ်အဲၣ်ဒိးမၤဒၢၣ်သးဒီးနမၤဒၢၣ်သ့, တၢ်မ့ၢ်သးဒီးတလိၣ်လၢသးယဘၣ် တဲဝဲဒၣ်. သးနီၢ်န့ၣ် တဲဆဲးအဲးဝဲဒၣ်သးယၤန့ၣ်ဘျီဒီး သးတူၢ်တန့ၢ်ယဘၣ်, တုၤမ့ၢ်လၢသးတူၢ်တန့ၢ်အီၤဒီး သးလဲၤလူၤပာ်ပျၢ်ဆွဲဝဲနၤန့ၣ် တဲဝဲဒၣ်. အတၢ်တဲသးလၢ သးမိၣ်သးအဲၣ်က့ၤဒီး သးကမၤက့ၤဒီးဘျီဒီး သးဆၢသံဝဲဒၣ်သးကၠီန့ၣ်, တၢ်န့ၣ်တဂၤဂ့ၤတဂၤဂ့ၤ နကွၢ်မ့ၢ်တဲနၤယၤန့ၣ်န့ၣ် နတူၢ်တဘၣ်နကီတကဲဘၣ်, အဝဲတဲဝဲဒၣ်အကၠီန့ၣ်နီၤ. အကၠီကနၣ်ကနၣ်မ့ၢ်က့ၤနၤ, ပှၤတမ့ၢ်တဂၤတဲနၤတမီၢ်န့ၣ်ဘျီဒီး နတူၢ်တဘၣ်ယံၢ်ဘၣ်. အအံၤန့ၣ် တဲဝဲဒၣ်တမ့ၢ်ဘၣ်, ကၠီဧၢ နကွၢ်ကွၢ်, ဘၣ်ဃးဒီးလၢသးနီၢ်န့ၣ် သးတဲပာ်အမူနီၤ. ဘၣ်ဃးဒီးလၢသးပျၢ်တဘိအံၤ သးဆဲးလီၤန့ၢ်အအိၣ်ဒံး တဲဝဲဒၣ်. သးပျၢ်တဘိဒီးဖီၣ်ဃာ်မ့ၢ်ဃ့, တၢ်မ့ၢ်ဟဲလီၤန့ၢ်နၤတပူၤလၢ်လၢ်န့ၣ်, နမ့ၢ်တပျၢ်က့ၤသးပျၢ်တဘ့ၣ်ဘၣ်န့ၣ်, တၢ်ဟဲမၤနၤတန့ၢ်ဘၣ်. ပှၤဝဲန့ၣ်တမ့ၢ်လၢ တကၠူအီၣ်နးအီၣ်သးကလုၢ်ဘၣ်. မ့ၢ်ကၠူအီၣ်နးအီၣ်သးကလုၢ်န့ၣ်, တမ့ၢ်လၢအဘၣ်လီၤမၢ်ယါအံၤဘၣ်. ခါန့ၣ်တမ့ၢ်လၢအကၠူအီၣ်သးနးအီၣ်သးဘၣ်ခိၣ်ဃိဒီး, အဝဲန့ၣ်တၢ်ကစီၣ်လံ. ခါန့ၣ်သးသ့ၣ်ညါ, တၢ်ခါန့ၣ်တၢ်လီၢ်ဝဲန့ၣ်, တၢ်လံၣ်တၢ်လီတၢ်ကိၢ်တၢ်ဂီၤတၢ်ဝံတၢ်နါလဲၤလဲၤလီၤ. သးသ့ၣ်ညါ, တၢ်လီၢ်ဝဲတုၤမ့ၢ်လၢသးယီၢ်လီၤ, သးခီၣ်ဘ့ၣ်လဲၤကဆှၣ်ကဆှၣ်ဘျီန့ၣ်, သးနၢ်ပၢၢ်လၢာ်လံ တဲဝဲဒၣ်, တမ့ၢ်လၢပှၤကညီကျါဘၣ်, တၢ်ဝံတၢ်နါကျါလဲၣ်လဲၣ်လီၤ. ဘျီန့ၣ် အကၠီတဲအီၤမ့ၢ် ပုၢ်ဒါဧၢ တနၢ်မ့ၢ်က့ၤဒုး တၢ်သးပှံၢ်ထီၣ်ဒုး တၢ်ကမၤဒၢၣ်မၤလီၤဘၣ်နၤက့ၤ, တနၢ်မ့ၢ်က့ၤဒုး ကဲခါအံၤန့ၣ် ပကဘၣ်လူၤဃုက့ၤန့ၣ်နီၤ. ဘျီညါခဲန့ၣ်တၢ် ဘၣ်ဃးလၢကၠီကပီၤဆံန့ၣ် အဝဲကွၢ်ဝဲခိၣ်ကွၢ်ဝဲဃၢၤဝးဝးဝးန့ၣ်, ဒ်သိးဒီးအဝဲပျၢ်တခိၣ်န့ၣ် ဝဲကွၢ်လၢအဆဲးလီၤအပျၢ်န့ၣ်, အိ ယနီၢ်ဒုး တၢ်ကၠီၤဒုး တၢ်ကဘၣ်က့ၤကျဲယါန့ၣ်နီၤ. တၢ်ကက့ၤကျဲယါန့ၣ်ဘျီန့ၣ်တၢ် ဝဲကွၢ်လီၤန့ၣ် ကၠီကပီၤဆံန့ၣ်သ့ၣ်ညါဒၣ်ရဲၣ်လီၤနီၤ. တဲဒၣ်တၢ်က့ၤကျဲလၢအံၤ, ဘျီညါခဲန့ၣ် ပျၢ်ထီၣ်ဝဲဒၣ် အနီၢ်တၢ်ကၠီၤအလီၢ်န့ၣ်နီၤ, ထဲးဒၣ်အပျၢ်လီၤ ပျၢ်ထီၣ်ဝဲဒၣ်န့ၣ်နီၤ. ပျၢ်ထီၣ် ပျၢ်ထီၣ် ပျၢ်ထီၣ်တၢ် ဘၣ်ဃးဒီးလၢ မနီၢ်ဖီသးမူဒီး တၢ်ဒီးတကးစီၤပၤန့ၣ်နီၤ, တုၤမ့ၢ်လၢ အဝဲလိၣ်ထီၣ်သးဒီးတကးစီၤပၤန့ၣ် အဝဲလိၣ်ထီၣ်သးလၢ အ့ၣ်သ့ၣ်ဝံၤဘျီဒုးတၢ်, တုၤမ့ၢ်ဖဲအဝဲပှၤတ့ၢ်လီၤန့ၢ်အီၤပသံးလီၤဒီး အဝဲဖီၣ်ထီၣ်ဝဲဒၣ် နီၢ်ဖီသးမူအစုန့ၣ်ဘျီဒုး အဝဲကၠီၤဝဲဒၣ်န့ၣ်နီၤ. ကၠီၤဝဲဒၣ်န့ၣ် တဲဝဲဒၣ်ဘၣ်ဃးဒီးလၢ ပလူစီၤပၤန့ၣ် အဝဲဒ်သိးဒီးအလ့ၣ်ပာ်ထူဒ်သိးအလ့ၣ်န့ၣ် ဒ်သိးဒီးအပာ်ထူအပာ်စ့န့ၣ် အဝဲဒိးထီၣ်ဝဲဒၣ်လီၤဒီးတၢ်ယူၤဝဲဒၣ်လၢတၢ်ဟးဖီန့ၣ်နီၤ. ယူၤဝဲဒၣ်လၢတၢ်ဟးဖီန့ၣ် တဲဝဲဒၣ်ဘၣ်ဃးဒီးလၢ အဝဲက့ၤကျဲန့ၣ်နီၤ. အဝဲက့ၤကျဲန့ၣ်တၢ် ဘၣ်ဃးဒီးလၢ ထိၣ်လ့ၤဖးဒိၣ်ဒီးအိၣ်တဘ့ၣ်, တဲဒၣ်လ့ၤဖးဒိၣ်အိၣ်ဒီးတဘ့ၣ်နီၤတၢ်, လ့ၤဖးဒိၣ်ဘ့ၣ်န့ၣ် ထံၣ်ဝဲဒၣ်လၢ ဘၣ်ဃးဒီးလၢပလူစီၤပၤဒီးတကးန့ၣ် တဲဒၣ်အဝဲကၠီၤဝဲဒၣ်နီၢ်ဖီသးမူန့ၣ်, ကၠီၤဝဲဒၣ်နီၢ်ဖီသးမူန့ၣ်ဘျီဒုးတၢ် အဝဲကွၢ်လီၤဒီး ဝဲဟဲတိဖျဲးဟဲပြဲးစၢၤဘၣ်သးက့ၤနီၤ. ဟဲတိစၢၤဟဲပြဲးစၢၤဘၣ်သးဘျီဒုးတၢ် အဝဲဟဲလူၤကၠိဝဲဒၣ် ဒီးတကးပလူစီၤပၤန့ၣ် ဟဲလူၤကၠိ ဟဲလူၤကၠိ ကၠိဒီးဖျး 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 ပှၤ ပလူစီၤပၤဟီဒုး ဒိးဝဲဒၣ်ဒီးလ့ၣ်ပာ်ထူလၢတၢ်ဖးဖီန့ၣ်နီၤ. အဝဲကၠိဒီးဖျး ကၠိဒီးဖျးလီၤဒုးတၢ် ပလူစီၤပၤန့ၣ် ပှံၢ်ထီၣ်န့ၣ်နီၤ. ထိၣ်လ့ၣ်ဖးဒိၣ်ဘ့ၣ်ဘၣ်မနုၤလဲၣ် လၢတဘၣ်မၤဖျဲးယၤန့ၣ်နီၤ. ယကကၠီၤတၢ်န့ၣ် ယကကၠီၤမးလၢ တၢ်ချ့ချ့လီၤဒီး နမၤတံာ်တာ်မးယၤဒ်အံၤ. ဘျီညါခဲန့ၣ်တၢ် ဝဲန့ၢ်ထီၣ်ဝဲဒၣ်နီၢ်ဖီသးမူပသံးတဘိန့ၣ်နီၤ. အဝဲကွံာ်ညါဝဲဒၣ်ထိၣ်တဘ့ၣ်န့ၣ်နီၤ, ကွံာ်ဝဲဒၣ်ထိၣ်လ့ၣ်ဖးဒိၣ်ဘ့ၣ်န့ၣ် သးနၢပှၢ် သးနၢပှၢ်န့ၣ် လၢလၢကွံာ်န့ၣ်ဘၣ်ဝဲဒၣ်ထိၣ်လ့ၣ်ဖးဒိၣ်ဘ့ၣ်န့ၣ် သးနၢပှၢ်ဒီး ထိၣ်လ့ၣ်ဖးဒိၣ်ဘ့ၣ်န့ၣ် လီၤတဲာ်ဝဲဒၣ်န့ၣ်နီၤ. တပသံးဘိန့ၣ် ဘုးတၢ်လၢသးနၢပှၢ်ဒီး ဝဲလီၤတဲာ်လၢခိၣ်န့ၣ် ဘၣ်အိၣ်ဝဲဒၣ်နီၤ. တမ့ၢ်န့ၣ်လီၤတဲာ်ဘူးလီၤဒုးတၢ် လ့ၣ်ဖးဒိၣ်ဘ့ၣ်န့ၣ် ဖီၣ်လီၤဝဲဒၣ်သးနၢပှၢ်နီၤ, တရီၢ်လီၤဝဲဒၣ်သးနၢပှၢ် အိၣ်တၢ်ပသံးဒီတဘိညါခဲဒီး ဘျီညါခဲန့ၣ် လ့ၣ်ဖးဒိၣ်န့ၣ် ဝဲတ့ၢ်ဃာ်ဝဲဒၣ်ပသံးဘိန့ၣ် အိၣ်ဝဲဒၣ်န့ၣ်နီၤ, ပသံးဘၣ်န့ၣ် ပှၢ်ဝဲတူၢ်တန့ၢ်လၢၤဘၣ်နီၤ. တူၢ်န့ၢ်အီၤလီၤဒုးတၢ် ဘၣ်ဃးလၢ ပှၤဒီပုၢ်ဝဲၢ်ခံဂၤန့ၣ်နီၤ, ကပီၤဆှံဒီးကပီၤဝါန့ၣ် လဲၤလဲၤလဲၤတုၤဝဲဒၣ်လၢထိၣ်ဖးဒိၣ်တဘ့ၣ်န့ၣ်အိၣ်န့ၣ်နီၤ. ပှၢ်ဘျီခဲန့ၣ် အဝဲန့ၣ်ကလဲၤတလၢဒီး အါ တဲဝဲဒၣ်ကၠီၤထိၣ်တဘ့ၣ်ယဲ, နကးကွၢ်ဘၣ်မနုၤလဲၣ်, နဘၣ်မနုၤလဲၣ်, လၢ ဝဲဘၣ်သံဘၣ်ဆါမးအံၤ, တသံဒ်တသံဒ်ကဲဘၣ် တဲဝဲတၢ်ကိးလီၤဖဲအံၤန့ၣ်. ဘျီန့ၣ်တၢ် ပသးဒ်သိးဒီး ကၠီကပီၤဆှံန့ၣ် လဲၤကၢတဃၣ်ထီၣ်ဝဲဒၣ်နီၤ. တဲဘၣ်မနုၤလဲၣ်, ထိၣ်ဖးဒိၣ်တဘ့ၣ်န့ၣ် ဘၣ်မနုၤလဲၣ်, လၢနဘၣ်သံဘၣ်ဆါ နဘၣ်ဒိဘၣ်ထံး နသူၣ်လီၤပှီၤယုာ်န့ၣ် တမ့ၢ်ဘၣ်, ကၠီကပီၤဆှံဧၢ, တဲဝဲဒၣ်, ဘၣ်ဃးဒီးလၢသးဝဲန့ၣ် သးထံၣ်ဝဲဒၣ်ပလူစီၤပၤကၠီၤဝဲဒၣ်ဂၤပိာ်မုၣ်တဂၤ, တဲဝဲဒၣ်, ပှၤပိာ်မုၣ်တဂၤဒုး အမံၤသၣ်ဒုးသးတသ့ၣ်ညါဘၣ်, တဲဝဲဒၣ် သးထံၣ်ဒီးသးအဲၣ်ဒိးမၤတ့ၢ်တၢ်န့ၣ်, သးမၤတ့ၢ်တၢ်လီၤဒုး ဘၣ်ဃးဒီးလၢပလူစီၤပၤန့ၣ် ကွဲးဝဲသးဒီးပသံးတဘိအံၤ, တဲဝဲဒၣ်, ပသံးတဘိအံၤမး နသ့ၣ်ညါဘၣ်အကစၢ်က့ဧါ ဘျီညါခဲန့ၣ်တၢ် ဘၣ်ဃးဒီးလၢ ကၠီကပီၤဝါန့ၣ် ကွၢ်လီၤဝဲဒၣ်အီၤ, ပသံးတဘိဒုး ဘၣ်ဃးဒီးလၢ ပသံးတဘိအံၤ သးမၤပသံးလီၤမး, သးမၤပသံးတဘျီဒုး ထိၣ်ဖးဒိၣ်တဘ့ၣ်အံၤ တဲဝဲ, နန့ၢ်ပသံးတဘိအံၤ မ့ၢ်တၢ်လၢသးမၤပသံးလီၤ တဲဝဲဒၣ်, အပုၢ်န့ၣ်တဲအီၤတမ့ၢ်ဘၣ်, ထိၣ်ဖးဒိၣ်ဘ့ၣ်ဒီး ဘၣ်ဒိဘၣ်ထံးဒီး အတၢ်ကသံဘၣ်ကီယၤ, တဘျီန့ၣ်တၢ် ဘၣ်ဃးလၢ ကၠီကပီၤဆှံန့ၣ်တၢ် အဝဲဒိးထီၣ်ဝဲဒၣ်အစုညါသးန့ၣ်, ဒိးထီၣ်ဝဲဒၣ်အစုညါသးန့ၣ် ထံန့ၣ်ဟဲလီၤကၠီဝဲဒၣ်လၢ အစုညါသးပူၤန့ၣ် သၢတိၢ်တဲဝဲဒၣ်, လီၤကၠီဝဲဒၣ်သၢတိၢ်ဘျီန့ၣ် တဝဲထူဖးသဲၣ်ကမီၤဝဲဒၣ်မူမူနီၢ်နီၢ်လၢအဝဲဒုးအီဝဲဒၣ်ထိၣ်ဖးဒိၣ်ဘ့ၣ်န့ၣ်, လံာ်ဖးဒိၣ်ဘ့ၣ်န့ၣ်, တုၤမ့ၢ်လၢအဝဲဒုးအီဝံၤဘျီဒီးတၢ် ထိၣ်ဖးဒိၣ်ဘ့ၣ်န့ၣ် သူၣ်ကဲထီၣ်သးကဲထီၣ်ဝဲဒၣ်တၢ်ပူၤလီၢ်ပူၤတ့ၢ်မတၤတဘျါဝဲဒၣ်န့ၣ်နီၤ, တုၤမ့ၢ်လၢဘျါဝဲဒၣ်ဘျီဒီးတၢ် အဝဲကးဝဲဒၣ်ထိၣ်ဖးဒိၣ်ဘ့ၣ်န့ၣ်နီၤ, မ့ၢ်အတၢ်က့ၤလိာ်ကျဲဖဲလဲၣ် ထိၣ်ဖးဒိၣ်ဘ့ၣ်န့ၣ် တဲအီၤ ယကွၢ်ဆွဲဒုးကွၢ်ဆွဲတချုးဘၣ်, ဘၣ်ယၤဒုးအတၢ်က့ၤလိာ်ကျဲလၢန့ၢ်ပာ်န့ၣ် တဲဝဲ. ကဲ မ့ၢ်က့ၤလိာ်လၢန့ၢ်ပာ်န့ၣ် အဝဲတဲဝဲဒၣ်ထိၣ်ဖးဒိၣ်န့ၣ်, ကဲ ထိၣ်ဖးဒိၣ်ဧၢ, မ့ၢ်က့ၤလိာ်ကျဲလၢန့ၣ်ဒုး ပကလူၤလၢန့ၣ်လီၤ. ထိၣ်ဖးဒိၣ်န့ၣ်တၢ် တဲဝဲဒၣ်တမ့ၢ်ဘၣ် သုဒီပုၢ်ဝဲၢ်ခံဂၤအံၤဒုး သုဟးယၤဒုးသုဟးတချ့ဘၣ်, ကဲဒိးထီၣ်သးပျိခိၣ်အံၤ တဲဝဲဒၣ်. ပှၢ်ဘျီညါခဲန့ၣ် ကပီၤဆှံဒီးကပီၤဝါန့ၣ် ဒိးထီၣ်ဝဲဒၣ်ထိၣ်ဖးဒိၣ်တဘ့ၣ်အခိၣ်န့ၣ် တဲဝဲဒၣ်. ဒိးထီၣ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် အခိၣ်န့ၣ် ထိၣ်ဖးဒိၣ်တဘ့ၣ်န့ၣ် ယူၤ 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 ပှၢ် ပမ့ၢ်ဘၣ်တဲဒီးလၢ ပလူစီၤပၤန့ၣ် တဲဝဲဒၣ်. ပလူစီၤပၤန့ၣ်တၢ် ဝဲဒိးဝဲဒၣ်လ့ၣ်ပၢ်ထူန့ၣ် က့ၤရ့းလၢမူခိၣ်န့ၣ်နီၤ. က့ၤရ့းလၢမူခိၣ်န့ၣ် တမ့ၢ်လၢမူခိၣ်ယံၤဘၣ် ကရ့းအါဘၣ်ဒီးဖဲသ့ၣ်ကျါဝၣ်ကျါအိၣ်န့ၣ် လီၤဖုၣ်တီၤတီၤတီၤ ထီထီၣ်တတီၤတီၤယံၤလီၤနီၤ. က့ၤရ့း က့ၤရ့းဒၣ်န့ၣ် ဘၣ်ဝဲဒၣ်လၢ တၢ်အုးဖိနီၤတဒုက့ၤ. တၢ်အုးဖိတဒုန့ၣ် တၢ်ဟးလၢတမူကျါတကိးကျါန့ၣ် တၢ်အုးဖိတဒုန့ၣ် ဘၣ်ဒီးတမူတကိးသ့ၣ်မၤနၢၤအီၤ ဘၣ်ဒီးတထံၣ်ဆွဲတမူတကိးဘၣ်ခီဧါနီၤ. တထံၣ်ဆွဲတမူတကိးဘၣ်ဘျီဒုတၢ် အဝဲကွၢ်ကၠိဝဲဒၣ်န့ၣ် တၢ်အုးဖိန့ၣ် အဝဲကွၢ်ကၠိဝဲဒၣ်တၢ် ဘၣ်မနုၤလဲၣ် လၢပလူစီၤပၤတဂၤန့ၣ် အဝဲဟဲက့ၤကိးဝဲဒၣ်ဒီး တၢ်မုၣ်တဂၤန့ၣ်နီၤ. ဘျီန့ၣ် ဟဲက့ၤကိးဝဲဒၣ်တၢ်မုၣ်တဂၤဒုတၢ် ဘၣ်ဃးလၢတၢ်အုးဖိဒုန့ၣ် အဝဲမၤတ့ၢ်တၢ်ဒီးဝဲဒၣ် ပလူစီၤပၤန့ၣ် ဖဲန့ၣ်တပျၢ်န့ၣ် အဝဲကးဝ့ၤဝီၤဝဲဒၣ်နီၤ ပလူစီၤပၤဘၣ်မနုၤလဲၣ် ဒုနဟဲက့ၤကိးဝဲဒၣ် တၢ်ပိာ်မုၣ်တဂၤအံၤ မ့ၢ်နမါ မ့ၢ်နလဲၤအီၣ်ဟုၣ်န့ၢ်ဧါ မ့ၢ် ကးအဲၣ်ပှၤဖိမုၣ်ဧါတၢ် အဝဲကးဝဲဒၣ်မ့ၢ်အိၣ်လၢခီနီၤ ပလူစီၤပၤဒုပှၢ်ဒၣ်လၢနတဘၣ်မၤတ့ၢ်တၢ်ယၤကဲန့ၣ်ဘၣ် တဲဝဲဒၣ်. သးဝဲဒၣ်တၢ်တၢ်လိၣ်သးတၢ်လဲၤအိၣ် သးကက့ၤလၢသးခူသးဝ့ၢ် သးကက့ၤလၢသးနူထီၣ်ပြၢ်သး မၤတ့ၢ်တၢ်သးနီတကၠိၢ်တဂ့ၤ ဘျီညါခဲန့ၣ် အဝဲလူၤတီၢ်တၢ်အုးဒုန့ၣ်တၢ် တၢ်အုးဒုန့ၣ် ပလဲၤသ့ယဲနၤ တၢ်လၢတၢ်အုးဂၤဒီးမဲာ်ထံယဲနီၤ. ပလဲၤပလဲၤလီၤဒုသး နီၢ်ဖီသးမူန့ၣ်တဲဝဲဒၣ် အဝဲထုးဒီးဝဲဒၣ်အခိၣ်ဖၢၣ်တဘ့ၣ် ထုးလီၤခိၣ်ဖၢၣ်လီၤဒီး ဝဲကွဲးဃီၤန့ၢ်တၢ်အုးတဒုန့ၣ် တဲဝဲဒၣ်တၢ်အုးဧၢ နမ့ၢ်ထံၣ်လၢပှၤဟဲလူၤက့ၤသးတဂၤဂၤန့ၣ် တဲဘၣ်အီၤ အဝဲသ့ၣ်ညါလီၤ မ့မ့ၢ်လၢနမ့ၢ်ဟ့ၣ်လီၤလၢသးခိၣ်ဖၢၣ်တဘ့ၣ်ဒီး နမ့ၢ်ဟ့ၣ်လီၤဒီး အဝဲသ့ၣ်ညါလီၤ တဲအီၤနမါဒုးပှၤကၠီဟဲက့ၤကျဲဖဲအံၤ ဘျီညါခဲန့ၣ် ပလူစီၤပၤန့ၣ်က့ၤတလၢာ်ဝဲဒၣ်န့ၣ်နီၤ. တုၤလၢပလူစီၤပၤက့ၤတလၢာ်လီၤဒုသး ဘၣ်ဃးဒီးလၢ ပှၤဒီပုၢ်ဝဲၢ်ခံဂၤန့ၣ် လံာ်ဖးဒိၣ်မ့ၢ်န့ၣ် ဟဲက့ၤလံနီၤ ကွၢ် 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 တပျၢ်ဖိလီၤဒုသး တၢ်အုးဖိဒုန့ၣ်ထံၣ်ကၠိလံ တၢ်အုးဖိထံၣ်ကၠိလီၤဒု ဘၣ်ဃးဒီးလၢလံာ်ဖးဒိၣ်ဒုန့ၣ် နမ့ၢ်အတီယမတၤတဂၤခံဂၤလဲၣ် ဟဲက့ၤဘူးထီၣ် ဘူးထီၣ် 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 ဘူးထီၣ်လီၤဒု ဘျီန့ၣ်တၢ် အဝဲတုၤလၢဝဲဒၣ်လၢတၢ်အုးဖိအိၣ်တဒုန့ၣ်နီၤ. တၢ်အုးဖိတဲအီၤတမ့ၢ်ဘၣ် လံာ်ဖးဒိၣ်န့ၣ် နတီယမတၤတဂၤလဲၣ်ခံဂၤန့ၣ် ပှၤတၢ်တီပှၤခံဂၤအံၤဒုး မ့ၢ်တၢ်လၢအဒီပုၢ်ဝဲၢ်လီၤ တဲဝဲဒၣ်. ဟဲလူၤက့ၤဒၣ်အမါ တဲဒၣ်အမါန့ၣ် မ့ၢ်ဟဲက့ၤလိာ်ကျဲဖဲယၤ မ့ၢ်နထံၣ်ဘၣ်က့ၤဧါနီၤ ကးဝဲဒၣ်. တၢ်အုးဖိတဲအီၤ ပှၤလံာ်ဖးဒိၣ်ဧၢ တၢ်ထံၣ်ဝဲဒၣ်ဒုး ပလူစီၤပၤဒုး ဟဲက့ၤကၠီၣ်ဝဲဒၣ်ပှၤပိာ်မုၣ်ဖဲတဂၤ တဲဝဲဒၣ်. မ့ၢ်အမံၤအသၣ်ဒုးသးတသ့ၣ်ညါဘၣ် တဲဝဲဒၣ် တမ့ၢ်ထံၣ်လၢ ပှၤဟဲလူၤဘၣ်ဖုးသးတဂၤဂၤန့ၣ် တဲဝဲဒၣ် ဟ့ၣ်လီၤသးလၢ ဟ့ၣ်လီၤအီၤလၢသးခိၣ်ဖၢၣ်တဘ့ၣ်အံၤန့ၣ် အတၢ်သ့ၣ်ညါနၢ်ပၢၢ်ဝဲလီၤ တဲဝဲဒၣ်. မ့ၢ်တၢ်တုၤလၢထံၣ်လီၤသးခိၣ်ဖၢၣ်ဘျီဒီး ပှၤပိာ်ခွါဝဲန့ၣ်ဒုး ကမ့ၢ်တၢ်လၢ မ့ၢ်ဟံးန့ၢ်သးခိၣ်ဖၢၣ်ဒီး ကမ့ၢ်တၢ်လၢသးဝၤလီၤ တဲဝဲဒၣ်. သးဝဲဒၣ်ဒုးတဘျီညါခဲဒုး ပလူစီၤပၤဒုးကၠီၣ်သးလံ တဲဝဲ. ဘျီညါခဲန့ၣ်တၢ် ဘၣ်ဃးလၢ ကၠီကပီၤဆှံဒီးကၠီကပီၤဝါဒီးကပီၤဝါန့ၣ်တၢ် ဖီၣ်ထီၣ်ဝဲဒၣ်ခိၣ်ဖၢၣ်တဘ့ၣ်ဒီးကွၢ်ဝဲဒၣ် အဝဲဒုးယမါခိၣ်ဖၢၣ်တီတီလီၤ ယမါဒုး ဒ်သိးဒီးတၢ်အုးဖိတဲလီၤ တဘၣ်ဃးဒီးလၢသးမါဒုး ပလူစီၤပၤဒုးကၠီၣ်သးတၢ် ကဲ တဲဝဲတမ့ၢ်ဘၣ် တၢ်အုးဖိနၤ, ဘၣ်ဃးဒီးလၢပလူစီၤပၤန့ၣ် အတၢ်က့ၤကျဲဖဲလဲၣ် တဲဝဲ. တၢ်အုးဖိတဲအီၤ သးကွၢ်ထွဲခံဒုးတၢ်က့ၤ ဒၣ်ခီလၢန့ၣ်တပၤန့ၣ်လီၤ. မ့ၢ်က့ၤအိၣ်ယံၤဧါ က့ၤအိၣ်ဘူးဧါဒုး သးတသ့ၣ်ညါဘၣ် တဲဝဲဒၣ်. ကဲ တၢ်အုးဖိတဲဝဲ မ့ၢ်ကန့ၣ်ဒုး ပကလူၤပျၢ်သးခံ ဘျီညါခဲန့ၣ် တၢ်အုးဖိပျၢ်ထီၣ်ဝဲဒၣ် ပှၤဒီပုၢ်ဝဲၢ်ခံဂၤန့ၣ်အခံန့ၣ် လူၤ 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 လူၤတၢ်, ဘျီညါခဲန့ၣ် ပလူစီၤပၤန့ၣ် က့ၤတုၤဝဲလၢအတၢ်လီၢ်န့ၣ်နီၤ. က့ၤတုၤလၢအတၢ်လီၢ်လီၤဒုးတၢ်, အဝဲမၢလီၤဝဲဒၣ်အပျဲၢ်ဘီၣ်န့ၣ် ကဲ ပျဲၢ်သ့ၣ်ဘီၣ်သ့ၣ်, ပှၤကညီန့ၣ် ဟဲဝဲဒၣ်ခံဂၤ, တဲဝဲဒၣ် ဟဲဒိးဝဲဒၣ်လ့ဖးဒိၣ်, ဘၣ်ဘၣ်ဃးလၢပလူစီၤပၤန့ၣ် သ့ၣ်ညါတၢ်လၢလၢလီၤ နၢဘၣ်ဝဲန့ၣ် ဘၣ်ဒီးထံၣ်တၢ်ယံၤကွၢ်တၢ်ဖျါလီၤ ပလူစီၤပၤန့ၣ် ပှၤကညီဟဲခံဂၤ, တဲဝဲဒၣ် တဟဲဝဲဒၣ်ဒီးတၢ်အုးတဒု, ဒီးလ့ဖးဒိၣ်န့ၣ်တဘ့ၣ်, တဲဝဲဒၣ်, ဘၣ်ဃးလၢတၢ်အုးတဒု, ဒီးပှၤကညီခံဂၤန့ၣ် ဒိးဝဲဒၣ်လ့ဖးဒိၣ်တဘ့ၣ်န့ၣ်, ခါန့ၣ်သုအိၣ်ခိးခးလီၤလၢကျဲတထံၣ် ဘျီန့ၣ် ဘၣ်ဃးဒီးလၢပလူစီၤပၤတၢ်ကလုၢ်လီၤယၢ်လီၤန့ၣ်တၢ်, ပလူစီၤပၤပျဲၢ်န့ၣ် ဟဲလီၤတထံၣ်န့ၣ်, ဒီးချံၣ်ဒီးပျၢ်ဒီးကျိဒီးဝၣ်န့ၣ်တၢ်, အဟဲဘျီညါခဲန့ၣ်တၢ်, ဘၣ်ဃးဒီးလၢ ကၠီကပီၤဆှံဒီးကၠီကပီၤဝၣ်န့ၣ် ဘၣ်မ့ၢ်ချံထံၣ်တၢ်ယံၤကွၢ်တၢ်ဖျါလီၤနီၤ တထံၣ်ဘၣ်နာ်က့သ့ၣ်ညါလီၤနီၤ. ဘျီညါခဲန့ၣ်တၢ် အဝဲတဲကၠီဧၢ, ဘၣ်ဃးလၢပလူစီၤပၤအပျဲၢ်အဘီၣ်ဒီးဟဲလံ, ဒီးချံၣ်ဒီးပျၢ်န့ၣ်, ပှၤဘျီညါခဲန့ၣ်တၢ် အကၠီကပီၤဝၣ်န့ၣ်နီၤ, အကၠီကပီၤဝၣ်န့ၣ် ဖဲထီၣ်ချံၣ်န့ၣ် ခးယလီၤနီၤ, ခးတဂီၢ်န့ၣ် ပှၤချံၣ်ဧၢ မၤတဘၣ်ဘၣ် တဲခးဒုးတၢ်နးတၢ်ဖှီၣ်တၢ်ကီတၢ်ခဲလီၤဘၣ်ယၤလံ, ခါဒုးဒ်သိးနကမၤသူၣ်သးမၤပူၤနသး ဘၣ်ဃးလၢ သးပျၢ်န့ၣ် မ့ၢ်အိၣ်ဝဲဒၣ်ဖဲသးဒိးထီၣ်န့ၣ်တဘ့ၣ်, သးလဲၤလၢညါခီန့ၣ် ဒ်သိးဒီးတၢ်ကီတၢ်ခဲပလူဒီးတကးအိၣ်မ့ၢ်အါဘၣ်ဆၣ်အိၣ်လၢဒုလၢဆံ အိၣ်လၢဒုလၢကယၤ, သုကကဲဘၣ်သးမ့ၢ်အိၣ်ဒုဆံဒီး သုကဲထီၣ်ဘၣ်သးဘ့ၣ်တဆံ သုကဲထီၣ်အဘ့ၣ်တကယၤတသ့, ဒ်သိးဒီးသုကမၤသူသး သုကမၤပိာ်သး, ဘျီညါခဲန့ၣ် ဝဲခးဝဲဒၣ်တထံၣ်န့ၣ်နီၤ, ခးဝဲဒၣ်န့ၣ် တဲနၤပျၢ်န့ၣ်လဲၤလၢညါန့ၣ် နကွၢ်မ့ၢ်လၢ မ့ၣ်အူလဲၤအီၣ်တၢ်န့ၣ်နီၤ အဝဲလဲၤလဲၤဒၣ်န့ၣ် ဘၣ်ဝဲဒၣ်ပလူဒီးတကးအပျဲၢ်တၢ်န့ၣ် လီၤတဲာ်ဝဲဘိးဘၣ် ဘိးဘၣ် ဘိးဘၣ် ဘိးဘၣ်န့ၣ်နီၤ, လီၤတဲာ်တၢ်ပျၢ်ဖိဒီးပလူဒီးတကးအပျဲၢ်တၢ်န့ၣ် ပှၤ လီၤတဲာ်ဒီးသံအိၣ်တနီၤနီၤ, ဘၣ်ဒိဘၣ်ထံးဒီးအိၣ်တနီၤ, ဘၣ်ဃးဒီးလၢ ကၠီကပီၤဆှံဒီးကၠီကပီၤဝါန့ၣ် ဝဲဒုးလိာ်သးဒီးပလူတတီၤလံနီၤ, ပကပာ်မတိၤဒီးဖဲတတီၤနီၤ, ဘၣ်ဃးဒီးလၢနီၣ်ဂံၢ်တၢတတီၤဒီး ပကပာ်မတိၤဒီးဖဲအံၤ ပကလဲၤဒီးလၢနီၣ်ဂံၢ်ခံနီၤ, ပမ့ၢ်ထဲတဲဒုးအကထီဘၣ်ကီၢ်တလၢနီၤ, မ့ၢ်ထီတလၢလီၤဒုးသုကနၣ်တကဲဘၣ်, ဖိဒိၣ်ကၢ်လံ ပုၢ်ကၠီဝဲၢ်ခွါတမူတကိး ဒိၣ်ဆံးဘီၣ်ပှၢ်သရၣ်သမါမ့ၢ်သ့ၣ်ကနၣ်ဘၣ်ကိးပှၤဂၤဧါနီၤ, ဒီးသရၣ်သမါ ဒီးကနၣ် သုကနၣ်တၢ်သ့ၣ်တဖၣ်န့ၣ်နီၤ ကပူၤဒုၣ်ပူၤဒါသုကမၤန့ၢ်အီၣ်ကဲကမီၤယွၤဆိၣ်ဂ့ၤသုကိးဆၢကီးကတီၢ်ဒဲးတၢ်ဘျုး.